သးခုဒီးစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ် လၢဆိၣ်ဂ့ၤပှၤ ဒီးဟ့ၣ်ကဒီးပှၤမုၢ်နံၤသီတနံၤ မုၢ်ဂီၤဃံလၤတၢ်ခွဲးတၢ်ယာ် ဒ်သိးပကဟဲဒီးရ့လိာ်ဘၣ်ပသးဒီးအီၤအဃိန့ၣ်လီၤ. ဒီးတၢ်ဆိကတၢၢ် ပကဆၢဂ့ၤသကိးကစၢ်ယ့ၣ်ၡူးခရံာ် လၢနံၣ်လၢဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၣ်လၢဂ့ၤလီၤကစၢ်ယ့ၣ်ၡူးခရံာ်ဧၢ, ဒ်န့ၣ်အသိးလီၤ ပဝဲလၢအိၣ်လၢသရိာ်ပူၤမ့ၢ်ဂ့ၤ, ပဝဲလၢအိၣ်လၢကီၢ်ပူၤသ့ၣ်တဖၣ်အဂီၢ် ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ပဝဲလၢအိၣ်လၢကီၢ်ချၢ ဒီးကီၢ်ဆၢသ့ၣ်တဖၣ်အဂီၢ်, နံၣ်လၢအဂ့ၤ နၤလၢအဂ့ၤ ဟါလၢအဂ့ၤ ကိးဂၤဒဲးစ့ၢ်ကီးန့ၣ်လီၤ. မုၢ်တဂီၤညါအံၤ ယအဲၣ်ဒိးဆၢဂ့ၤဘၣ်စ့ၢ်ကီးဒီပုၢ်ဒီဝဲၢ်, ဒီးပသရၣ်သမါ, ဒီးကမျၢၢ်သးဘိကိးဂၤဒဲးလၢ ယွၤကအိၣ်ဒီးသု, ယွၤကလဲၤတၢ်ဒီးသု, ဒီးမုၢ်တနံၤညါအံၤအတၢ်အိၣ်မူ, သုကဒိးန့ၢ်ဘၣ်သးအတၢ်မုာ်တၢ်ခုၣ် သးအတၢ်ဃူတၢ်ဖိး, သုကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ကီတၢ်ခဲ, မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ယကဖးဒိကနၣ်လံာ်စီဆှံတဆၢ မ့ၢ်ဝံၤဒီး ကွဲမုာ်ကစၢ်သးဘိယွၤစ့ၢ်ကီးန့ၣ်လီၤ. ဃုယွၤလၢပထံၣ်န့ၢ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၢ်အစိအကမီၤတၢ်, အဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်ကလဲာ်လီၤ. ဃ့ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ, ဒီးတနၤညါပမံဘၣ်မုာ်ခုၣ်ခုၣ် ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တကးဒံးဘၣ်အမဲာ်ညါဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်တၢ်မူအသါလၢနဟ့ၣ်ပှၤအဃိ တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤ ဒီးတနံၤညါအံၤ ပတၢ်အိၣ်မူ တချုးလၢပလဲၤက့ၤဖံးမၤပအိၣ်ပဆိးဒံးဘၣ်ဒီး ပဟဲသူၣ်ဘုၣ်ပသးဆူကစၢ်သးဘိယွၤအအိၣ် လၢပကဒိကနၣ်ကစၢ်ယွၤကလုၢ်ကထါလၢကတိၤတၢ်ဒီးပှၤ, တကးဒံးဘၣ်အမဲာ်ညါ ပကဟ့ၣ်လီၤအးလီၤစ့ၢ်ကီးပသးလၢကစၢ်စုပူၤစ့ၢ်ကီးန့ၣ်လီၤ. အဃိကစၢ်သးဘိယွၤဧၢ, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤက့ၤစ့ၢ်ကီး ကစၢ်ယွၤကလုၢ်ကထါလၢပကနၢ်ဟူဘၣ်အီၤလၢမုၢ်တဂီၤညါအံၤ, ခီဖျိလၢကစၢ်အဖိ ကစၢ်သးဘိယွၤကဆိၣ်ဂ့ၤက့ၤထူထူတီတီ, ဒီးကစၢ်ယွၤကလုၢ်ကထါ လၢမုၢ်တဂီၤညါအံၤကသီၣ်ထီၣ်စ့ၢ်ကီး ကမ့ၢ်ဒၣ်ဝဲ ကစၢ်ကတိၤတၢ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ် ကသ့ဝဲန့ၣ်မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢမုၢ်တဂီၤညါအံၤ ကဘၣ်တၢ်ဆှၢထီၣ်စ့ၢ်ကီး ကမ့ၢ်ဒၣ်ဝဲတၢ်လုၢ်မူစီဆှံလၢဘၣ်နသး, ဒီးသုတမ့ၢ်လၢပသးဒီးပဃ့တဂ့ၤ, ကမ့ၢ်ဒၣ်ဝဲကစၢ်တၢ်ဘၣ်သးကသ့ဝဲန့ၣ်မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီးစဲးဖီကဟၣ်တၢ်ပီးတၢ်လီ လၢမုၢ်တဂီၤညါအံၤ ပကသူအီၤသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤထူထူတီတီ တၢ်ဘၣ်လီၢ်ဘၣ်စးကအိၣ်, ဒီးတၢ်ကလုၢ်သ့ၣ်တဖၣ်စ့ၢ်ကီးကဘၣ်လီၢ်ဘၣ်စးဝဲ, ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤက့ၤစ့ၢ်ကီး သရၣ်သရၣ်မုၣ်သ့ၣ်တဖၣ်လၢဖီၣ်စဲးဖီကဟၣ်မ့ၢ်ဂ့ၤ, မုၢ်တဂီၤညါအံၤ ပဖံဖံလၢကဒ့နံပှၤတၢ်မ့ၢ်ဂ့ၤ, ထါသီၣ်လၢကသီၣ်ထီၣ်လၢမုၢ်တဂီၤညါအံၤစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤ, ကစၢ်သးဘိယွၤ ဆိၣ်ဂ့ၤသးကညီၤက့ၤယွၤပှၤဂီၢ်မုၢ်လၢဟဲဒီးသုးဘူးအသးဆူကစၢ်သးဘိယွၤအအိၣ်ကိးဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤ လၢအတၢ်ဟဲဒီးတၢ်က့ၤလီၤအံၤ ကမ့ၢ်ဒၣ်ဝဲတၢ်လီၤဆီလၢအဝဲသ့ၣ်အဂီၢ်, တကးဒံးဘၣ်အမဲာ်ညါကဒိးန့ၢ်ဘၣ်စ့ၢ်ကီး တၢ်အါအါကလဲာ်လဲာ်လၢနီၢ်သး ဒီးတၢ်အိၣ်မူအတၢ်လဲၤခီဖျိခါဆူညါကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ဆိၣ်ဂ့ၤက့ၤပတၢ်ဘူၣ်တၢ်ဘါတဘျီညါအံၤ အိၣ်ဒီးပှၤလဲၤတၢ်ဒီးပှၤပၢဒီးပၢၤပှၤ ဒ်တၢ်ဘၣ်နသးလၢခရံာ်မံၤအဃိ ပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. မုၢ်တဂီၤညါအံၤ ပကသးဝံၣ်သကိးထါသးဝံၣ် ကမ့ၢ်ဝဲဒၣ် ထါသီ 155, ထါသီ 155, ကျဲတဘိလီၢ်လီၢ်, ပမ့ၢ်ထံၣ်ဒီးပကသးဝံၣ်သကိး ဒီးသရၣ်သရၣ်မုၣ်သ့ၣ်တဖၣ် ကဟဲထီၣ်ဒီးသးဝံၣ်သကိးစ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်လၢဟဲဒီးဆှၢပှၤလၢတၢ်သးဝံၣ်မ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်သးဝံၣ်ဒီးကမျၢၢ်ကိးဂၤဒဲးစ့ၢ်ကီးန့ၣ်လီၤ. ခဲအံၤယကဖးဒိကနၣ်လံာ်စီဆှံတဆၢ ဒ်ပသရၣ်ဒိၣ်လၢမုၢ်တဂီၤညါအံၤဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲလူၤကၣ်အဆၢဒိၣ် 18, လူၤကၣ်အဆၢဒိၣ် 18 အဆၢဖိ 27, လူၤကၣ်အဆၢဒိၣ် 18 အဆၢဖိ 27, ဒီးအဝဲဒၣ်စံး, တၢ်လၢပှၤကညီမၤတသ့ဘၣ်န့ၣ် ယွၤမၤဝဲသ့လီၤ. ဖးကဒီးတဝီ, လူၤကၣ်အဆၢဒိၣ် 18 အဆၢဖိ 27, ဒီးအဝဲဒၣ်စံး, တၢ်လၢပှၤကညီမၤတသ့ဘၣ်န့ၣ် ယွၤမၤဝဲသ့လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဆၢကတီၢ်နၣ်ရံၣ်ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢလၢပှဲၤပှဲၤစ့ၢ်ကီးန့ၣ်လီၤ. တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါလၢကစၢ်ယွၤဟ့ၣ်က့ၤပှၤတၢ်မူအသါ, ဒီးကစၢ်ယွၤပာ်မူဒံးပှၤလၢအလၤကပီၤအဂီၢ်န့ၣ် တနံၤညါအံၤ မ်ခရံာ်တၢ်ဃူတၢ်ဖိး လၢအဆၢဂ့ၤတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အံၤ, တနံၤညါအံၤ ပဆၢဂ့ၤဆၢဝါ ဒ်ပမ့ၢ်အပျဲၢ်အဘီၣ်သ့ၣ်တဖၣ်လၢကစၢ်ခရံာ် ဖှူပှၤလၢအသွံၣ်စီဆှံ ခီဖျိလၢယွၤဖှူပှၤအဃိန့ၣ် မ်ခရံာ်တၢ်ဃူတၢ်ဖိးပၢ ပဝဲကစၢ်ပှၤဂီၢ်မုၢ်ကိးဒ်နီၢ်ဂၤဒဲး, ဒီးဒုးလၢဒုးပှဲၤပှၤဒ်တနံၤညါအံၤအတၢ်တူၢ်ကလၢထီၣ်ပှဲၤထီၣ်န့ၣ်တက့ၢ်. တနံၤညါအံၤ လံာ်စီဆှံအီၤဖုၣ်တလၢအဃိန့ၣ် ဘၣ်သ့ၣ်သ့ၣ်ပသးပ့ၤနီၣ်အီၤညီစ့ၢ်ကီးလီၤ. လံာ်စီဆှံတဆၢအံၤအိၣ်ဝဲဒၣ်ဖဲလူၤကၣ် 18, 27 တဘျီ, အိၣ်ဝဲဒၣ်ဖဲမးသဲ 19, 26 တဘျီန့ၣ်လီၤ. ဒီးတၢ်ဂ့ၢ်လၢပသးအိၣ် လၢကစၢ်အကလုၢ်ကထါတနံၤညါအံၤ ပကမၤန့ၢ်အီၤန့ၣ် မ့ၢ်ဒၣ်ဃုာ်ဒီးယွၤ, တၢ်တသ့တအိၣ်နီတမံၤ, ဃုာ်ဒီးယွၤ, တၢ်တသ့တအိၣ်နီတမံၤ. ပမ့ၢ်ကွၢ်ဝဲဒၣ်လံာ်စီဆှံတခါအံၤအတၢ်မ့ၢ်တၢ်န့ၣ် ဟဲခီဖျိသးလၢ ပဒိၣ်ဖးဒိၣ်တဂၤလၢအထူးအတီၤ, တၢ်လၢတၢ်ပှဲၤခဲလၢာ်ခဲဆ့လီၤ. အဝဲဒၣ်ဟဲဝဲဒၣ်ဆူကစၢ်ခရံာ်အအိၣ်, တၢ်လၢပှၤယူဒၤဖိန့ၣ်, ပှၤအံၣ်စရ့လးအဖိန့ၣ်, အဝဲသ့ၣ်မ့မ့ၢ်ပှၤထူးပှၤတီၤန့ၣ် တၢ်လၢပကဘၣ်သ့ၣ်ညါအီၤလၢ ကွင်းစကွင်းပိတ် ဝဲဒၣ်တခါ, မ့ၢ်ပှၤဘၣ်ဆိၣ်ဂ့ၤလီၤ. အဃိန့ၣ် ပှၤလၢအဖှီၣ်, ပှၤလၢအတၢ်တအိၣ်န့ၣ် အဝဲသ့ၣ်ကိးလၢပှၤလၢအတဘၣ်ဆိၣ်ဂ့ၤလီၤ. အဃိန့ၣ် ပဒိၣ်သးစၢ်, အသးဘၣ်တပှၤဒံးဘၣ်, ပဒိၣ်သးစၢ်တဂၤအံၤန့ၣ် အဝဲဒၣ်အိၣ်ဒီးတၢ်ထူးတၢ်တီၤလၢလၢပှဲၤပှဲၤလီၤ. ဒီးမ့ၢ်ပှၤတဂၤလၢသိၣ်တိၢ်န့ၢ်ကစၢ်ယွၤအကလုၢ်ကထါမးမး, လၢအသးစၢ်လံၤလံၤ, အဃိအဝဲနာ်ဝဲဒၣ် မ့ၢ်ယဘၣ်ဆိၣ်ဂ့ၤ, အဃိန့ၣ် လၢဟီၣ်ခိၣ်ယဘၣ်ဆိၣ်ဂ့ၤအသိး, မ့ၢ်လၢမူခိၣ်ယဘၣ်ဆိၣ်ဂ့ၤ, အဲၣ်ဒိးသ့ၣ်ညါဝဲဒၣ်န့ၣ် သံကွၢ်ဒၣ်ကစၢ်ခရံာ်န့ၣ်, ပမ့ၢ်ကွၢ်ဒၣ်ဖဲတဲဒၣ်ဒ်လဲၣ်, ဒ်သိးယကမ့ၢ်ပှၤလၢအန့ၢ်သါဘၣ် မူခိၣ်အဘီအမုၢ် လၢကစၢ်ယွၤကတဲာ်ကတီၤန့ၣ်, မ့ၢ်ယကဘၣ်လၢပှဲၤဒံးလၢတၢ်မနုၤလဲၣ်. ပဝဲတနီၤနီၤအဃိသတးထီဘိလီၤ. တၢ်လၢပှၤကညီန့ၣ် ဆိကမိၣ်လီၤသးအဟုတ်ကိးဂၤဒဲးလီၤ. တကးဒံးဘၣ် အဟုတ်မးတခါဒံးဘၣ်, ဆိကမိၣ်အဂ့ၤန့ၣ်ပှၤဂၤကိးဂၤဒဲးလီၤ. အအံၤယတတဲသုဘၣ်, ယတဲလီၤယသးလီၤ. ပဆိကမိၣ်လီၤပသးအဟုတ်ကိးဂၤဒဲးလီၤ. ပိာ်ဆိန့ၣ်န့ၣ်ဒၣ်လဲာ်, ပဆိကမိၣ်ပှၤ, ပဂ့ၤန့ၢ်ပှၤကိးဂၤဒဲးအဃိန့ၣ် ပမ့ၢ်ထိၣ်သတြီၤ, ပမ့ၢ်ပာ်ဒံးပာ်ကမၣ်ပှၤဂၤန့ၣ် ပထိၣ်သတြီၤဒီးပဝဲသ့ၣ်တဖၣ်မး. ဘၣ်ဆၣ်ယနာ်လၢလံာ်စီဆှံတဆၢအံၤ အဲၣ်ဒိးတဲယၤ, ဒီးအဲၣ်ဒိးတဲစ့ၢ်ကီးပဝဲသ့ၣ်တဖၣ် ကစၢ်ခရံာ်တဲဒၣ်ပှၤအဂ့ၢ်တအိၣ်နီတဂၤဘၣ်အဃိန့ၣ် ပဝဲသ့ၣ်တဖၣ်ပကပာ်သူၣ်ပာ်သးလၢတၢ်ကတိၤတထံၣ်အံၤ မတၤမၤတဂ့ၤဘၣ်. နကလၢကပှဲၤမဆါ ဟီၣ်ခိၣ်ကထိၣ်မဆါ နကလၢထီၣ်ပှဲၤထီၣ်ဒ်လဲၣ်. ဖဲန့ၣ်ကစၢ်ခရံာ်အဲၣ်ဒိးသ့ၣ်ညါသုကွၢ်ဝဲဒၣ်, ဒီးလံာ်တၢ်သိၣ်တၢ်သီတဲဝဲဒၣ်ဒ်လဲၣ်. တဘၣ်အဲၣ်ဘၢမါအဲၣ်ဘၢဝၤတဂ့ၤ, တဘၣ်ဟုၣ်တၢ်တဂ့ၤ, အိၣ် အဝဲဒၣ်ကစၢ်ခရံာ်တဲဒၣ်မၤတကတၢၢ်ဒံး ဖၠးတဲဝဲဒၣ်, တၢ်လၢပှၤကညီတဂၤတဂၤန့ၣ် အဝဲပထံၣ်ဖၠးတဲကစၢ်ခရံာ်တၢ်ကတိၤ ယကွၢ်လၢလံာ်စီဆှံအပူၤန့ၣ် ပှၤဖၠးတဲတၢ်ကစၢ်အကလုၢ်ကထါအိၣ်လီၤ အဝဲတဂၤ တၢ်လၢပှဲၤန့ၣ် ပှၤကူၣ်ဘၣ်ကူၣ်သ့ အတၢ်ထူးတၢ်တီၤအါ ဝံၤတဲတဲမ့ၢ်အဒီးပဒိၣ် မ့ၢ်စ့ၢ်ကီးဒၣ်ဒီး တၢ်ဘူၣ်တၢ်ဘါခိၣ်နၢ် ဒီးအဝဲဒၣ်ကျဲးစၢးဝဲဒၣ်လၢဖိသၣ်အဃိန့ၣ် တဲတၢ်ဒ်အံၤစ့ၢ်န့ၣ် လၢယသးစၢ်တဂၤအလိၣ် တနံၤညါအံၤ ပှၤအံၤရူးလံာ်စီဆှံအလိၣ်နၤဧၢ, ပဝဲသ့ၣ်တဖၣ်ဒ်လံာ်စီဆှံအလိၣ်ဒ်တဲတဂ့ၤ ကွၢ်လီၤဒီး တဘျီဘျီဖးတလိၤဘၣ်. အဃိယသ့ၣ်နီၣ် တံၤသကိးသရၣ်ဒိၣ်ထူဂ့ၤန့ၣ် တဲသးလၢဟ့ၣ်တၢ်သိၣ်လိတဘျီ လၢသးစၢ်တၢ်မၤလိ တၢ်လၢသးစၢ်တၢ်မၤန့ၣ် ဖးလံာ်စီဆှံချုးန့ၣ် အတၢ်မၤအါဒုတဲတဲတဘၣ် ဖးလံာ်စီဆှံတချုး နတနီၤနီၤဒ်ဖး တၢ်လဲၤနဲၣ်ပၠးသးစၢ် နသးဖးန့ၣ်ဒ် လံာ်တၢ်လီၣ်ဖျါအဆၢဒိၣ် 12 တခါအံၤဘၣ်, အဘျီသးထးနုာ်အီၤ လၢလီၢ်ခံတဖျၢၣ် ခီပညီ အဘျီ အဝဲဆၢထၢၣ်ဖးဝဲဒၣ် ပကဖးဒိကနၣ်သကိးလံာ်စီဆှံ လံာ်တၢ်လီၣ်ဖျါအဆၢဒိၣ် 1 တၢ်စ့ၢ် အဆၢဖိ 1 တၢ်စ့ၢ် တၢ်သ့ၣ်ညါဝဲအံၤတဖးလံာ်စီဆှံမၤသ့ၣ်ယၤ တၢ်လံာ်စီဆှံဝဲလဲၤထီၣ်လၢ 1 တၢ်စ့ၢ်တဂၤ သးတနၢ်ဟူနီတဘျီ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပထံၣ်ဘၣ်ဒၣ်တဲ လၢပှဲၤလံ ဖဲန့ၣ်ကစၢ်ခရံာ် တငြင်းအီၤဘၣ်, တတဲစ့ၢ်ကီးဒၣ် မ့ၢ်နလၢပှဲၤဘၣ်တဲ, လိၣ်ဒ်လိၣ်တခါ, ဆၢတနံၤအံၤတၢ်မနုၤလိၣ်လဲၣ်. တၢ်လၢလံာ်စီဆှံန့ၣ်တလိၣ်ပနၢၤအီၤဘၣ်, ကဘၣ်ပၢပှၤ. လံာ်စီဆှံန့ၣ်တလိၣ်ပနၢၤအီၤဘၣ်, ကဘၣ်ပၢပှၤ. အဝဲလံာ်စီဆှံအကိၣ်စၢ် အကိၣ်စၢ်စ့ၢ် အဝဲဒၣ်မၤဝဲဘၣ်ခဲလၢာ်ခဲဆ့ ဝံၤတဲထူးတီၤလၢပှဲၤအဃိန့ၣ် ပှၤတဂၤအံၤဆိကမိၣ်လီၤသးလၢအဟုတ်မနဲ, ဘၣ်ဆၣ်ကစၢ်ခရံာ်တဲလိၣ်တခါန့ၣ်, ဒီးကစၢ်ခရံာ်တဲအီၤတၢ်ကတိၤဖိမုာ်မုာ်လီၤ. တၢ်လၢအိၣ်ဒီးနၤခဲလၢာ်, နမ့ၢ်စံးလၢနအဲၣ်ယွၤ, ဒီးနကန့ၢ်သါအဂီၢ်န့ၣ်, တၢ်လၢအိၣ်ဒီးနၤခဲလၢာ်န့ၣ် ဆါကွံာ်အခဲအံၤလီၤနီၤ. ဒီးဟ့ၣ်ခီဟ့ၣ်နီၤဆူပှၤဖှီၣ်ဖိယာ်ဖိ, ဒီးနမ့ၢ်ပိာ်ယခံသ့, နကန့ၢ်ဝဲဒၣ် မူခိၣ်တၢ်န့ၢ်သါန့ၣ်လီၤ. ဖဲန့ၣ်ပှၤတဂၤအံၤတဲဝဲဒၣ် အ့အ့, အဘၣ်လီၤ, ယအဲၣ်ဒိးသ့ၣ်ညါကျဲတဘိအံၤအဃိန့ၣ်, နတဲယၤဒီးယသးခုဒိၣ်မးလီၤ. လံာ်စီဆှံတတဲဒ်န့ၣ်ဘၣ်န့ၣ်, တဲဒၣ်ဘၣ်မနုၤလဲၣ်, အမဲာ်လီၤသပှၢ်ဝဲဒၣ်, အမဲာ်အုၣ်ဝဲဒၣ်, ဒီးလံာ်စီဆှံတဲလဲၣ်, အတၢ်ထူးတၢ်တီၤအိၣ်ဝဲအါမးန့ၣ်လီၤ. အဝဲဒၣ်ဘၣ်ယိၣ်လၢထဲကဖှီၣ်လီၤလီၤ. ဘၣ်ဆၣ်တနံၤညါအံၤ တၢ်ဖှီၣ်လၢနီၢ်သးအီၤန့ၣ် ကစၢ်ခရံာ်ဒုးနဲၣ်အီၤ, ဖဲန့ၣ်ပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် ပကထံၣ်ဘၣ်ဝဲဒၣ်လၢ ညိကွံာ်တၢ်ထူးတၢ်တီၤ လၢကမၤန့ၢ်တၢ်လီၤထူလီၤယိာ်တကဲဘၣ်. အဃိန့ၣ် တနံၤညါအံၤ ပှၤတနီၤနီၤ ပညိကွံာ်လီၢ်မံတကဲဘၣ်. တနီၤနီၤပညိကွံာ်ဝဲဒၣ်, အဃိ ယမံၤဘၣ်ပိာ်ခွါဟံၣ်တဲ ပၢ်တဘၣ်ဒီးရဲၣ် တအလၢ်ဒုးဆံးမးနမံမုာ်, ပညိကွံာ်တကဲဘၣ် လူၤဆံစ့ၢ်နးဆံစ့ၢ်, အအံၤမ့ၢ်ဝဲဒၣ် ပထံၣ်ဘၣ်လၢခရံာ်တၢ်အိၣ်ဖှိၣ်လၢအမူထီၣ်အပနီၣ်န့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်လၢဒီးရဲၣ် ဂုၤထီၣ်ပသီထီၣ်လီၤ. အဃိမဲာ်ညါသရၣ် ယီၤကံၣ်ဆူ တၢ်အိၣ်ဖှိၣ်န့ၣ် ပှၤဘၣ်ထီၣ်ဒီးရဲၣ် two session ဂီၤခီပှဲၤတလၢအဃိန့ၣ် ပှၤဘၣ်မၤလၢ 4 နၣ်ရံၣ်တဘျီ, ဒီး 5 နၣ်ရံၣ်တဘျီ, သရၣ်တဂၤဘၣ်စံၣ်တဲၤတဲလီၤတၢ် တခါဃီခံဘျီခံဘျီန့ၣ်လီၤ. ပဝဲပတၢ် နာ်က့ကစၢ်ယွၤ ပတၢ်ခိၣ်တီကဃုာ်ဒီးယွၤ တၢ်တသ့တအိၣ် ကဲထီၣ်သ့, ကဲထီၣ်သ့, ခိၣ်သးကိၣ်တဂ့ၤ ပဝဲသ့ၣ်တဖၣ်စ့ၢ်ကီး, ဖဲန့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်တၢ်မနုၤလဲၣ်, အမဲာ်လီၤသပှၢ်လီၤ. ဒီးတၢ်ဂ့ၢ်တခါအံၤန့ၣ် ကစၢ်ခရံာ်ဒိလီၤဝဲဒၣ်ဒ်လဲၣ်, ပှၤလၢအအဲၣ်တၢ်စုလီၢ်ခီၣ်ခိၣ် ဒီးမၤဝဲဒၣ်ကစၢ်ယွၤကလုၢ်ကထါန့ၣ်လၢအထးခိၣ်တဖၣ်မး, တနံၤညါအံၤ ကလၤအူးဖးဒိၣ်တဒု နုာ်ဝဲဒၣ်လၢထးမဲာ်ခံ အသိးန့ၣ် အဝဲသ့ၣ်ကနုာ်ဝဲလၢမူခိၣ်ဘီမုၢ်ပူၤန့ၣ် ကိးဝဲဒၣ်ထဲန့ၣ်ညါန့ၣ်လီၤ. တၢ်လၢအဲၣ်ဒိးတဲဒၣ်တၢ်မနုၤလဲၣ်, တၢ်လၢဝ့ၢ်ယရူၤၡလ့ၣ်အတြဲၤန့ၣ်အိၣ်ခံဘ့ၣ်, ဒ်သိးဝဲပတြဲၤဃာ်အိၣ်တဘ့ၣ်လီၤ. လၢတြဲၤတနီၤနီၤပထံၣ်ဝဲဒၣ် တြဲၤအိၣ်ဖးဒိၣ်တဘ့ၣ်, ဒီးအဖိအမါလူၤဝ့ၢ်စၢ် လူၤဝ့ၢ်ပာ် ဒ်သိး company သ့ၣ်တဖၣ် ပထံၣ်ဘၣ်ဝဲဒၣ်. စရီမ့ၢ်တုၤဝဲဒၣ်လၢ ဟါခီ 6 နၣ်ရံၣ်လံန့ၣ် ပှၤပံးတြဲၤလံ. စီၤပှၤအိးထီၣ်တ့ၢ်ထဲတၢ်မနုၤဖိတဘ့ၣ်လၢ လူၤဝ့ၢ်ပာ်. အဃိကလၤအူးန့ၣ် ဘၣ်နုာ်လၢလူၤဝ့ၢ်ပာ်, နုာ်ဝဲတသ့တမံၤ ဘၣ်နုာ်ဝဲ, ဘၣ်နုာ်ဝဲဒၣ်အစုဖိခံခီ, အိၣ်ဘျီ ကီကီခဲခဲဘၣ်ဘျိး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 လီၤန့ၣ် အခီၣ်ဖိခံခီ ကီဝဲဒၣ်ထဲန့ၣ်ညါန့ၣ်လီၤ. အဃိန့ၣ် တနံၤညါအံၤ စီၤပ့းတရူးအံၤန့ၣ် နၢ်ဟူထွဲတၢ်ဂ့ၢ်တခါအံၤ, ဒီးတဲကဒီးဝဲဒၣ်လဲၣ်, ကစၢ်ဧၢ, မ့ၢ်စံးဒ်န့ၣ်န့ၣ် ဝဲပပိာ်နခံပညိကွံာ်တၢ်ခဲလၢာ်လံ, တၢ်မနုၤအဘျုးအဖှိၣ်အိၣ်လဲၣ်. ဖဲန့ၣ်ကစၢ်ခရံာ် ဘၣ်သူၣ်ဘၣ်သးဝဲဒၣ် စီၤပ့းတရူးအတၢ်စံးဆၢတခါ, အတၢ်တဲတခါလၢတဲဒၣ်ဒ်လဲၣ်. ပညိကွံာ်တၢ်ခဲလၢာ်လံ ပကန့ၢ်မနုၤလဲၣ်, လၢယွၤဘီမုၢ်အဂီၢ်န့ၣ်, လၢယွၤဘီမုၢ်အဂီၢ်န့ၣ် ကစၢ်ခရံာ်တဲ မ့ၢ်ပာ်တ့ၢ်, မ့ၢ်ပာ်တ့ၢ်ဝဲဒၣ်ဟံၣ်ဃီ ဒီပုၢ်ဝဲၢ်မိၢ်ပၢ် ကဒိးန့ၢ်တၢ်အါန့ၢ်တၢ်လၢစိၤခဲအံၤ, ဒီးစိၤလၢကဟဲလၢအမ့ၢ်ဒၣ်တၢ်မူအထူအယိာ်န့ၣ်လီၤ. အခီပညီန့ၣ်တနံၤအံၤ ပှၤလၢအဟ့ၣ်ဝဲဒၣ်ကစၢ်ယွၤလၢနီၣ်ဂံၢ်အဆိ, ပှၤလၢအဟ့ၣ်တၢ်လၤကပီၤခဲလၢာ်လၢကစၢ်ယွၤအဃိ ပှၤတနီၤန့ၣ်ဂဲၤဆၢထၢၣ် no Bible, no breakfast. ပဝဲတနီၤနီၤဂဲၤဆၢထၢၣ်ဘျီ ဟဲဃ့ၢ်ကမူကထူ, ဒီးဟဲဃ့ၢ်ဝဲဒၣ်လၢတၢ်ဘါယွၤကၠိလၢဖးလံာ်စီဆှံတချုးတၢ်တချုး. ဒ်န့ၣ်အသိးပဝဲတနီၤနီၤဘၣ်မလဲၣ်, ကစၢ်ယွၤအဂီၢ်န့ၣ် တဘျီဘျီကစၢ်ယွၤန့ၣ်တအိၣ်လၢနီၣ်ဂံၢ်တၢဘၣ်, အိၣ်ဝဲဒၣ်လၢဟံၣ်ဖိဃီဖိအလီၢ်ခံ, လၢတၢ်ဖံးတၢ်မၤအလီၢ်ခံန့ၣ်လီၤ. မ့မ့ၢ်ဒ်န့ၣ်စ့ၢ်ကီးန့ၣ် တနံၤညါအံၤ တန့ၢ်သါစ့ၢ်ကီးမူခိၣ်ဘီမုၢ်ဘၣ်. ဘၣ်ဆၣ်တၢ်သ့ၣ်တဖၣ်အံၤဒ်န့ၣ် တမ့ၢ်လၢပှၤကညီမၤန့ၢ်ဘၣ်. ကစၢ်ယွၤကမၤန့ၢ်ပှၤလၢအမၤသကိးတၢ်ဒီးအီၤ တၢ်တသ့တအိၣ်ဘၣ်ဒီးကစၢ်ယွၤဘၣ်. အအံၤမ့ၢ်ဝဲဒၣ်လံာ်စီဆှံအ history, background လၢကစၢ်ခရံာ်ပာ်ဖျါဝဲဒၣ်န့ၣ်လီၤ. အဃိတနံၤညါအံၤ တၢ်ဂ့ၢ်ပူၤပူၤဖိသၢထံၣ် လၢပကမၤလိသကိးအီၤ, ဒီးယနာ်သပှၢ်ကတၢၢ်လၢ ကစၢ်ယွၤအဲၣ်ဒိးကတိၤတၢ်ဒီးအပှၤဂီၢ်မုၢ် လၢကစၢ်အကလုၢ်ကထါတတီၤအံၤ ဖုဖုဖိလီၤ. တၢ်လၢတသ့ဘၣ်ဒီးပှၤကညီန့ၣ် တၢ်တသ့ဘၣ်ဒီးယွၤတအိၣ်ဘၣ်. တၢ်ဂ့ၢ်တၢတထံၣ်န့ၣ် ဖဲစုကတၢၢ်ခီၣ်ကတၢၢ် ဃုာ်ဒီးယွၤ, ဖဲစုကတၢၢ်ခီၣ်ကတၢၢ် ဃုာ်ဒီးယွၤ. တနံၤညါအံၤ ယအဲၣ်ဒိးဟံးန့ၢ်လံာ်စီဆှံတတီၤ, ပမ့ၢ်တဲဝဲဒၣ် လံာ်တၢ်မၢဖိမၤတၢ် အဆၢဒိၣ် 27, ဖဲန့ၣ်ပမၤန့ၢ်တၢ်မၤလိဖးဒိၣ်ဖးဒိၣ်, ဖဲတၢ်ကွၢ်ဆၢၣ်မဲာ်ဖးဒိၣ်န့ၣ်လီၤ. အဃိန့ၣ် မၤကဲယဖိမုၣ် တဲဝဲဒၣ်ပကကွၢ် စီၤကၤလံးန့ၣ် အဝဲကိးတပ့ၤ ကိးစီၤကၤလံး ဒီးစီၤဒၤဝံး, အဘျီန့ၣ် ပဝဲသ့ၣ်တဖၣ်ပကွၢ် တဲဝဲဒၣ်စီၤဒၤဝံးတဂၤဆံးဆံးဖိလီၤ. မ့မ့ၢ်စီၤကၤလံယါတဂၤန့ၣ် ဖးဒိၣ်ယံၤ, ဘၣ်မနုၤအဃိစီၤကၤလံယါမၤအီၤတနၢၤလဲၣ်. မ့ၢ်က့ဝဲဒၣ်ပသ့ကၢ်လီၤစီၤကၤလံယါလီၤ. ဘၣ်မနုၤလဲၣ်န့ၣ် လၢပမဲာ်န့ၣ် တနံၤညါအံၤလီၤအါကိ, ဒီးလၢပမဲာ်န့ၣ် မ့ၢ်စ့ၢ်ကီးတၢ်တခါလၢ အါဆံးစ့ၢ်ကီး အဃိဖဲစီၤဒၤဝံးဟဲထီၣ်လၢကမျၢၢ်အကျါ ပှၤဖလံၡါသးဖိနံၤ နသးကွၢ်သးကွၢ် အံၣ်စရ့လးအပှၤဒူပှၤဃိၤ, ဘၣ်ဆၣ်အဝဲသ့ၣ်တထံၣ်ဝဲဒၣ် လၢစီၤဒၤဝံးအမဲာ်ညါကစၢ်ယွၤလဲၤတၢ်ဘၣ်. ထံၣ်ဒၣ်ဝဲ စီၤကၤလံယါအနး, ထံၣ်ဒၣ်ဒၣ်စီၤကၤလံယါအတွေ့အကြုံ, စီၤကၤလံယါအတၢ်ဖျါလၢခိလီၤ. အဃိတနံၤအံၤ တဘၣ်ဆိကမိၣ်တၢ်လၢနလဲၤတၢ်ထဲ နီၢ်ခိတဂ့ၤ, တနံၤညါအံၤ နီၢ်သးကစၢ်လၢအတယံၤဒီးနၤဘၣ်အံၤန့ၣ် အဝဲဒၣ်လဲၤတၢ်ဒီးနၤဖဲနစုကတၢၢ်ခီၣ်ကတၢၢ်န့ၣ်လီၤ. ပကမ့ၢ်ကွၢ်ဝဲဒၣ်ဖဲန့ၣ် 27 အဆၢဖိ 11 န့ၣ် တဲဝဲဒၣ်ဒ်လဲၣ်. ဘၣ်ဆၣ်ဒီးပှၤသုးဖိ 100 အခိၣ် နာ်ကဘီခိၣ်, ဒီးကဘီကစၢ်အါန့ၢ်တၢ်လၢစီၤပီလူးကတိၤဝဲတက့ၢ်လီၤ. မ့ၢ်အဝဲသ့ၣ်တဖၣ်န့ၣ် စီၤပီလူးတဲဒၣ်ကစၢ်ယွၤစံးယၤလၢတၢ်မံမီၢ်ဒ်အံၤ, တဘၣ်လဲၤတဂ့ၤ, တၢ်ကဟးဂီၤခဲလၢာ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်လၢ ပှၤသုးဖိအခိၣ်န့ၣ် စီၤပီလူးအဘၣ်ဃးဒီးနၤတၢ်မနုၤလဲၣ်. တၢ်ဒ်စ့န့ၣ် ပှၤကွၢ်ပှၤစ့ၣ်ဝဲဒၣ်လီၤ. မ့ၢ်ဒၣ်ပှၤဘီကဘီလီၤ. ပှၤကွၢ်ပှၤစ့ၣ်မ့ၢ်ဒၣ်ကဘီအကစၢ်လီၤ. အဂ့ၢ်ဒ်လဲၣ်, အဝဲသ့ၣ်တအဲၣ်ဒိး သူၣ်လီၤဝဲဒၣ်အသးလၢတၢ်ဂိၢ်ခါ, ကဘီအသန့, အဃိန့ၣ် ထံကီၢ်လၢတၢ်ခုၣ်နီၢ်ကီၢ် ကဘီသန့ ကဘီကးတသ့. အဃိန့ၣ် အဲၣ်ဒိးလဲၤဝဲဒၣ်လၢ အဆင်ပြေတဲ့နေရာကို ကပ်ဖို့ အဝဲသ့ၣ်ဃုထၢဒၣ်တၢ်လီၢ် ပမ့ၢ်ကွၢ်ဝဲဒၣ်ဖဲ ဖံနံက့ လၢကီၢ်က့တရ့ၣ်အပူၤန့ၣ်လီၤ. အခီပညီန့ၣ် အတၢ်လီၢ်လၢကလဲၤဝဲဒၣ်အံၤန့ၣ် မ့ၢ်ဝဲဒၣ်ကဘီသန့အဆင်တပြေအဃိန့ၣ်, အဃိတနံၤအံၤပဝဲစ့ၢ်ကီးဒ်လီၤ. တၢ်အိၣ်တၢ်ဆိးတၢ်မၤသးအဆင်တပြေအဃိ ပသးကသုးဝဲဒၣ် ဆူအဆင်ပြေတဲ့နေရာ, အဝဲသ့ၣ်တၢ်ဂိၢ်ခါန့ၣ် ကိးဝဲဒၣ်လၢကဘီသန့ဖဲန့ၣ် အန့ၣ်ထံလီၢ်တကၤတအိၣ်ဘၣ်အဃိ, ဒီးကဘီသန့တခါအံၤအဆင်ပြေအဃိန့ၣ် အဝဲသ့ၣ်ကလဲၤသုးဝဲဒၣ်လၢဖံနံက့ ဖဲအဝဲသ့ၣ်ထိၣ်ဒွးဒၣ် ကလံၤဒ်လပီကဟဲဝဲဒၣ်ကစီဒီ ဘၣ်ဆၣ်ပမ့ၢ်လဲၤခးသုးသုးဖိ ပဝဲသ့ၣ်တဖၣ်ပလဲၤအီၤကန့ၢ်န့ၣ်လီၤ. ပှၤကညီအတၢ်ထိၣ်, ပှၤကညီအတၢ်ဒွးန့ၣ်လီၤ. ဖဲန့ၣ်အဝဲသ့ၣ်လဲၤဝဲဒၣ်ဒ်ပှၤကညီဒွးတၢ်အသိးလီၤ. လဲၤဝဲဒၣ်လီၤ. ဘၣ်ဆၣ်တနံၤအံၤတၢ်လၢပှၤကညီအတၢ်ဒွးန့ၣ် လူၤကစၢ်ယွၤအတၢ်တိာ်တတုၤဘၣ်. ကစၢ်ယွၤတဲဆိကီး လဲၤတဂ့ၤ. ဘၣ်ဆၣ်ပှၤကညီန့ၣ် နမ့ၢ်လဲၤသ့, ကစၢ်မ့ၢ်တဲလဲၤတဂ့ၤန့ၣ်လဲၤတဂ့ၤ, မ့ၢ်တဲလဲၤန့ၣ်လဲၤ. ဘၣ်ဆၣ်တနံၤအံၤတၢ်လၢပှၤကညီတနီၤထိၣ်ဖံးကိၢ်ဒီးကစၢ်ယွၤန့ၣ် ပမ့ၢ်လဲၤကပူၤဒံး စီၤလဲၤဝဲဒၣ်ဘျီန့ၣ် ဘၣ်ကွၢ်ဆၢၣ်မဲာ်ဒီး အူရူကၠူဒိၣ်, အူရူကၠူဒိၣ် တၢ်လၢအူရူကၠူဒိၣ်န့ၣ် မ့ၢ်ဝဲဒၣ် ပမ့ၢ်ကွၢ်လၢကလီၤဝါလံာ်စီဆှံန့ၣ်တဲ အရှေ့မြောက်လေကြောင်း, ကလံၤတခါဝဲဒၣ်လၢ ဟဲဝဲဒၣ်လၢ မုၢ်ထီၣ်, အခီပညီန့ၣ် ပမ့ၢ်တဲ မုၢ်ထီၣ်ကလံၤစိးကလံၤ, ကလံၤတခါအံၤဆူၣ် တုၤဒၣ်လဲာ်လၢတဲဝဲဒၣ် အဝဲဒၣ်ယံာ်ဝဲသၢသီသ့ ဒီးကလံၤတခါအံၤန့ၣ် မ့ၢ်ကလံၤတခါလၢအမၤလီၤဘျၢဝဲဒၣ် ကဘီအါမးန့ၣ် ပှၤသ့ၣ်ညါတၢ်လၢအူရူကၠူဒိၣ်န့ၣ် မ့ၢ်ပှၤကဘီဖိယုၢ်အဘံလီၤ. မ့ၢ်ဝဲဒၣ်ပှၤကညီပှၤကဘီဖိယုၢ်န့ၢ်ဝဲဒၣ်အမံၤလၢတၢ်ကွၢ်ဆၢၣ်မဲာ်တခါအံၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ်ကလံၤတခါအံၤ ဘၣ်ကွၢ်ဆၢၣ်မဲာ်ဒၣ်ဒီး ပှၤကဘီဖိလီၤဘှါ ပှၤခဲလၢာ်လီၤဘှါတုၤဒၣ်လဲာ် လံာ်စီဆှံတဲဒၣ် သၢသီ, တထံၣ်မုၢ်, တထံၣ်လါ, တထံၣ်ဆး, အခီပညီန့ၣ် တၢ်ခံးပံး လၢပီၣ်လဲၣ်တဘ့ၣ်အမဲာ်ဖံးခိၣ်န့ၣ်လီၤ. အဃိန့ၣ် ဒ်န့ၣ်အဆၢကတီၢ် ပှၤကညီအစုကထီထဲလဲၣ်, နဂံၢ်နဘါတၢ်လၢအိၣ်ဒီးတ့ၢ်လီၤခဲလၢာ်ခဲဆ့ လၢပီၣ်လဲၣ်ပူၤနာ်က့ ကဘီန့ၣ် အဝဲသ့ၣ်ကၢၤဝဲတသ့ဘၣ်, ကဟးဂီၤလီၤ. အဃိတနံၤညါအံၤ ပှၤကညီစုကတၢၢ်ခီၣ်ကတၢၢ်သ့ဝဲဒၣ်န့ၣ်လီၤ. ပှၤထိၣ်တၢ်ဒွးတၢ်ကမၣ်သ့ဝဲန့ၣ်လီၤ. သရၣ်ဒိၣ်ယဟးဒီးကျိာ်ကွဲးဖှဲးန့ၣ် ကလဲၤဝဲဒၣ်ဆူပသံၣ်လၢကလဲၤသးဝံၣ်တၢ် လၢကျဲန့ၣ် လပီဒိၣ်အီၤဒီးအဝဲသ့ၣ်အကဘီန့ၣ်ဘၣ်ဆိးဒီးလၢာ် အဝဲသ့ၣ်ထွးဒီးကါထွးဒီးဝဲဒၣ် ကဘီသံၣ်ဖးဒိၣ်လၢကမၤ export ကဘီတဘ့ၣ်ဖးဒိၣ်, ဒီးအဝဲသ့ၣ်အချံဖိ ဆၢချံန့ၣ်လဲၤတၢ် ဒီးလဲၤသကိးတၢ်လီၤ. ဖဲအဝဲသ့ၣ်အကဘီဘၣ်ကွၢ်ဆၢၣ်မဲာ်ဒီး ထံနုာ် တၢ်ဖိတၢ်လံၤ ဂံၢ်ထါ ခံဘီ ဟးဂီၤခဲလၢာ် ဘၣ်ဒီးအံသၣ်ထံ အ phone နာ်က့လီၤ. န phone လၢနပာ်လုၢ်ပာ်ပှ့ၤအီၤ လီၤလၢတဘျၣ်ဖိယုၢ်ဒီးဟးဂီၤလီၤတန့ၢ် အံသၣ်ထံ. အဃိန့ၣ် အဝဲသ့ၣ် တၢ်ဖိတၢ်လံၤလီၤမၢ်ယံာ်တယံာ်, ပှၤကညီန့ၣ်အံၤကလီၤမၢ်လီၤ. ဘၣ်မနုၤလဲၣ် ထံလီၤဝဲဒၣ်အခါအဆၢကတီၢ်န့ၣ် အဝဲသ့ၣ်လဲၤဃ့ၢ်ထီၣ်လၢလၢၢ်ဖီခိၣ်ချုးဒံး ဘၣ်ဆၣ်တုၤထံဟဲက့ၤထီၣ်က့ၤဟဲက့ၤထီၣ်ဘျီန့ၣ် ဖျါက့ၤလီၤခိၣ်သၣ်ဃံတဖျၢၣ် လၢကကွၢ်ထီၣ်တၢ်ဆူကစၢ်အအိၣ်လီၤ. မတၤမး နဟီၣ်နာ်က့လီၤဆီဧါ, နကိးကလူနာ်က့ အဆိၣ်ယီၤကလုၢ်နာ်က့ မတၤသးနၢ်ဟူလဲၣ်. ဖဲန့ၣ်ပှၤကိးဂၤဒဲးမၤတၢ်မနုၤမးတဘၣ်အိၣ်ဒံးဒီး ကွၢ်ထီၣ်တၢ်ဆူမူခိၣ် ဒီးသံသၢ ဘၣ်ထံကပၤသကိး တၢ်လၢကစၢ်ယွၤ တုၤပှၤကညီအစုကတၢၢ်န့ၣ် ပှၤလဲၤသကိးတၢ် ပှၤအဂၤလဲၤကၠီၣ်ခဲလၢာ်ခဲဆ့အဝဲသ့ၣ်အိၣ်တ့ၢ် မတၤမးတသ့ၣ်ညါ ဒီးတၢ်လၢပီၣ်လဲၣ်န့ၣ် ကဘီကဟဲက့ၤခိၣ်ခၢန့ၣ် တအိၣ်နီတဘျီ, မတၤမတၤအကဘီတဟဲက့ၤ, ဘၣ်ဆၣ်လီၤကမၢကမၣ်န့ၣ် တဲဝဲဒၣ် နၣ်ရံၣ်ဝဲအတီတွ့န့ၣ် ထံၣ်ဝဲဒၣ်မုၢ်ကဘီသ့ၣ်ဖးဒိၣ်လၢ export အကဘီဖးဒိၣ်တဘ့ၣ်န့ၣ် အတၢ်ဟဲက့ၤတရံးက့ၤ ဒီးလၢခံန့ၣ် အတၢ်ဟဲက့ၤဆဲးထီၣ်က့ၤအဝဲသ့ၣ်တဂၤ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 , တၢ်လီၤကမၢကမၣ်ခါ သးသံကွၢ်ဘၣ်မနုၤအဃိ သုဟဲက့ၤတရံးက့ၤဒီး ဟဲက့ၤလဲၣ်, တဲဝဲဒၣ် ပတၢ်ထိၣ်တၢ်ဒွးန့ၣ် ပဟဲထီၣ်ဒ်သိးသိး အစှၤကတၢၢ်ပကွၢ်ဆိသုကဘၣ်ဖျါ, အဂ့ၢ်ပတထံၣ်ဆိသုအဃိန့ၣ် မ့ၢ်သုကဘၣ်တၢ်တမံၤမံၤဧါ, ဒီးပဟဲက့ၤကွၢ်က့ၤဒီးဒ်ပဆိကမိၣ်အသိးလီၤ. အအံၤပမ့ၢ်တဟဲက့ၤဘၣ်ဖုးဒုး သုကက့ၤဆူကစၢ်ယွၤအအိၣ်ကိးဂၤဒဲးလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဒ် ယဲစ့ၢ်ကီးယလဲၤခီဖျိပူၤ တုၤစုကတၢၢ်ခီၣ်ကတၢၢ် သူတသ့သးတသ့, ပိာ်ထံတဘၣ် အိၣ်လၢထံဖီလာ် တနံၤညါအံၤ နစုကတၢၢ် တၢ်ဆိကမိၣ်လၢာ်သးကကတၢၢ်လီၤ. ဘၣ်ဆၣ်ကစၢ်ယွၤမ့ၢ်ကစၢ်ယွၤတဂၤလၢ အဝဲဒၣ် ဖဲနလဲၤဃုာ်ဒီးအီၤ, ဖဲနမၤဃုာ်တၢ်ဒီးအီၤန့ၣ် အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢအဖိအလံၤလၢလဲၤတၢ်ဒီးအဂီၢ်န့ၣ် နစုကတၢၢ်ခီၣ်ကတၢၢ်လံဒၣ်လဲာ် ကစၢ်ယွၤမၤဝဲသ့န့ၣ်လီၤ. အဃိန့ၣ်လၢပသိၣ်ကျါ ပှၤတနီၤနီၤလၢ တၢ်ဖံးတၢ်မၤအဃိစုကတၢၢ်ခီၣ်ကတၢၢ်, လၢကျိၣ်စ့ဒ့ၣ်ကမၣ်အဃိစုကတၢၢ်ခီၣ်ကတၢၢ်သ့ၣ်တဖၣ် တနံၤအံၤကစၢ်ယွၤကတိၤတၢ်ဒီးသုလိၤလိၤခီဖျိလၢ အကလုၢ်ကထါတမ့ၢ်ယတဲသုဘၣ်. မနာ်က့ကစၢ်ယွၤကွၢ်ယမဲာ်လိၤလိၤဒီးတဲယၤတၢ်ဂ့ၢ်တခါအံၤအဃိန့ၣ် ယဲသကိးယကွၢ်သုမဲာ်လိၤလိၤ ဒီးယတဲသုတၢ်ဂ့ၢ်တခါအံၤန့ၣ်လီၤ. တၢ်တသ့အိၣ်ဒီးနၤလီၤ. တၢ်တသ့အိၣ်ဒီးယၤလီၤ. တၢ်တသ့အိၣ်ဒီးပှၤကညီလီၤ. ဘၣ်ဆၣ်တၢ်တသ့တအိၣ်ဒီးကစၢ်ယွၤဘၣ်. တၢ်ဂ့ၢ်ခံထံၣ်တထံၣ် ဖဲတၢ်သံကတီၢ် ပှၤကညီအကျဲကတၢၢ် ဃုာ်ဒီးယွၤ, ဒီးဘျီလၢာ်လီၤသၢ, နကဆဲးနီၤဖးစၢ်ဒီး ယစံးစၢ်တဘၣ်လၢၤ, တဘၣ်သုတဲလၢတၢ် နကဆဲးနီၤဖးစၢ် တၢ်သံဘျီဒီးကတၢၢ်သၢ, ဘၣ်ဆၣ် ဆၢကတီၢ်ဖဲန့ၣ် ဃုာ်ဒီးယွၤ, စီၤဖဲလံာ်ယိၤဟၣ် အဆၢဒိၣ် 11 အဆၢဖိ 14 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤန့ၣ်လီၤ. လံာ်ယိၤဟၣ်အဆၢဒိၣ် 11 အဆၢဖိ 14 န့ၣ် ဖဲပကထံၣ်ဘၣ်ဝဲဒၣ် ကစၢ်ခရံာ်တဂၤန့ၣ် မၤသးဖဲတခါယကွၢ်မိၢ်တလိၤကဲစီၤသး, နာ်က့ပကစၢ်ခရံာ်နကွၢ်တလိၤဒ်သ့မီၢ်န့ၣ် နာ်က့လီၤ. ပမ့ၢ်ကွၢ်လၢတၢ်အိၣ်သးယၤဒီးအဝဲတၢ်စံးတၢ်ကတိၤခါန့ၣ် မၤသးတဆံးတသ့ပျံၤ တၢ်ပှၤသံဒီးနကဘၣ်ဟဲဂ့ၢ်မးဒီး တဲဝဲဒၣ်ဖဲပမ့ၢ်ကွၢ်ဖဲယိၤဟၣ်အဆၢ 11 အဆၢဖိ 14 န့ၣ် ဖဲမၤသးဒ်လဲၣ်န့ၣ်တဲဒၣ် တၢ်မၤသးဖဲပကထံၣ်ဘၣ်လၢလံာ်စီဆှံပူၤတဲလဲၣ်, တုၤန့ၣ်တစုယ့ၣ်ၡူးစံးဘၣ်အီၤ, လိၤလိၤ, စီၤလါစရူးသံလံဝဲလံ, ဒီးယတအိၣ်ဘၣ်ဖဲန့ၣ် ယသးခုလၢသုဂီၢ်ဒ်သိးသုကနာ်တၢ်လီၤ. ဘၣ်ဆၣ်ဒီး, ဘၣ်ဆၣ်မ်ပလဲၤဆူအအိၣ်တက့ၢ်. ဒီးစီၤလါစရူးတၢ်သံကစၢ်တၢ်သးခုအီၤဒီးလၢသးတအိၣ်ဖဲန့ၣ်, ဖျါသးလၢအါပ့ၤဝဲဒၣ်, သံလံဧါ, ဂ့ၤဒၣ်ဟီ, ဖျါဒ်န့ၣ်စ့ၢ်. လၢန့ၣ်န့ၣ် ပှၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ မ့ၢ်လဲၤဝဲဒၣ်န့ၣ် မီကိ 2 နၣ်ရံၣ်အကျဲဃၣ်ဃၣ်လီၤ. ဘၣ်ဆၣ်ကစၢ်ခရံာ်တဲအံၤ, စီၤလါစရူးသံမီၢ်, မ့ၢ်တၢ်ဂ့ၤတခါလၢယတအိၣ်ဖဲန့ၣ်ဘၣ်. အဂ့ၢ်ဒ်လဲၣ်, လၢသုကနာ်တၢ်အဂီၢ်လီၤ. ဒီးမ့ၢ် ပကထံၣ်ဘၣ်ဝဲဒၣ် ပၢ်တဂၤန့ၣ် အဝဲဒၣ်အုၣ်အါ, ပၢ်တဂၤန့ၣ် အုၣ်အါမးတဂၤ တနၢ်ဟူတၢ်နီတမံၤ, ဘၣ်ဆၣ်ပၢ်တဂၤအံၤန့ၣ် မ့ၢ်အုၣ်အါ, ကတိၤတၢ်မ့ၢ်တသ့န့ၣ် မ့ၢ်တနၢ်ဟူတၢ်နီတမံၤက့ၤ အဝဲဒၣ်လုၢ်ဒီးအဖိ, ဆါဒီးအဖိအကၠီၣ် ဂီၤခီကၠီၣ် ပၢၢ်လီၤဆူဆါအီၤ, အဝဲဒၣ်ဒ်အမျးကိၣ်န့ၣ် သရၣ်မုၣ်မဒါတစဲးဘၣ်ယၤ, သရၣ်မုၣ်မဒါမ့ၢ်တဲသးဆးအတၢ်အုၣ်တကထိလီၤဒ်ဂၤအဆံးတပျ့ၤ, ဖဲန့ၣ်ခါဒီး ကမ့ၢ်အကၠီၣ်သဲးကၢ်, အဝဲဒၣ်လုၢ်ဒီးအဖိ, အဖိသ့ၣ်တဖၣ်ထီၣ်ကၠိတဂၤ, တဂၤအဖိအိၣ်သၢဂၤ, ပိာ်ခွါခံဂၤ ပိာ်မုၣ်တဂၤ ပိာ်မုၣ်ဖိသဒါဖိ, အပိာ်မုၣ်သဒါဂၤန့ၣ် စးထီၣ်လၢအသ့ၣ်ညါလီၤအသးလၢအသးစၢ်န့ၣ်ကွၢ်အပၢ်န့ၣ် တဘၣ်နီတစဲး, ပှၤကိးလၢလုၢ်အးသမံ တၢ်ဘၣ်အနၢ်တလိၤ, အပၢ် မ့ၢ်ထးပာ်ထဲလဲၣ်ထဲလဲၣ် ကထီၣ်ဝဲဒၣ်ကၠိ, ပထံၣ်ဘၣ်ဝဲဒၣ်အပၢ်ဆှၢအီၤတိၢ်ဖိလၢအဘၣ်စီၣ်ဒီးသိန့ၣ်လီၤ. အဃိပှၤမ့ၢ်ဆါအကၠီၣ်သိမ့ၢ်ကဘၣ်စီၣ်ဝဲ ပၢ်စၢ်လဲၤပ့ၤအိၣ်, တၢ်အံၤနစုအိၣ်ထဲသိန့ၣ် နကလဲၤပ့ၤဒီးပၢ်စၢ်ဒ်လဲၣ်. ပထံၣ်ဘၣ်ဝဲဒၣ်လၢ အပၢ်န့ၣ် ပာ်ဖှိၣ်ပာ်ဖှိၣ်တဝဲအဖိမုၣ်ဖျိဒီးတီ 10 နံၣ်န့ၣ် ဟ့ၣ်ပသ့ဝဲတိၢ်လၢအမါန့ၣ် ခဲလၢာ်ခဲဆ့ အိၣ်ဒီးဘၣ်စီၣ်ဒီးသိတနီၤ တဲဒၣ်ဒ်တသ့ဘၣ် ဘၣ်ဆၣ်သးခု လၢအဖိဖျိတီ 10 နံၣ်, ဖဲန့ၣ်အဖိန့ၣ် မ့ၢ်သ့အဝဲဒၣ်ဒ်တအဲၣ်ဒိးအိၣ်ဒီးအပၢ်, ဘၣ်မနုၤလဲၣ် ပှၤဆိကမိၣ်စံးအီၤလၢနပၢ်န့ၣ် တနၢ်ဟူတၢ်ကတိၤတၢ်လၢတသ့နတၢ်န့ၣ်, အဝဲဒၣ်န့ၣ် လဲၤထီၣ်ကၠိတဘျီန့ၣ် အဝဲဒၣ်ဟဲက့ၤ ကါတကျၢၤ ဒီးဖိမုၣ်တဂၤအံၤန့ၣ် မ့ၢ်တဲလၢပန့ၣ်သးပ့ၤနီၣ်သး, မတၤမၤမၤ ဖဲန့ၣ်အပၢ်န့ၣ် နၢ်ဟူဝဲဒၣ်အဖိမုၣ် လီၤကါလီၤတကျၢၤ, ဒီးအဝဲဒၣ်ဃံၣ်တဘျီဃီဒီးစိာ်ထီၣ်ဝဲဒၣ်အဖိမုၣ်ဒီးလဲၤစိာ်ဝဲဒၣ်လၢဝ့ၢ်ကသံၣ်သရၣ်, ဒီးနကတိၤတၢ်မးတသ့န့ၣ် နဆိကမိၣ်ကွၢ်, နကတဲသရၣ်ဧၢ မၤစၢၤယဖိမုၣ်, ဒ်သိး ဖဲန့ၣ်အဝဲဒၣ် အဖိခွါန့ၣ် အိၣ်န့ၣ်ယၤဒီးအပၢ်န့ၣ် ဘၣ် translate အဝဲဒၣ်ပျးစုလၢမူခိၣ် ပျးစုလၢဟီၣ်ခိၣ် အဖိမုၣ်ဂီၤ ဃ့ၢ်ထီၣ်ဃ့ၢ်လီၤ, ကဲဒ်သရၣ်နၤတပၢၢ်, တၢ်ဆါဟံၣ်နကလဲၤမၤဒ်န့ၣ်န့ၣ်, တၢ်ပှၤအဂၤလၢအအိၣ်န့ၣ်, ဖဲန့ၣ်အဖိခွါန့ၣ်တဲဝဲဒၣ် သရၣ်ဧၢ, ယပၢ်တဲဒ်အံၤ, တၢ်လၢယဆါန့ၣ်ခဲလၢာ်, ဒီးတၢ်လၢယဒ့ၣ်ကမၣ်မံဘၣ်ထီၣ်, ယကဆါက့ၤဒီးလီၤက့ၤ, ယဖိမုၣ်တဂၤအံၤအသးသမူဒုး မၤစၢၤန့ၢ်ယၤ, ကသံၣ်သရၣ်တဲအီၤ, တန့ၢ်ဘၣ်, အဖိဘၣ်က့ၤတဲအပၢ်ဧၢ ကသံၣ်သရၣ်တဲတန့ၢ်ဘၣ်, ဖဲန့ၣ်အဝဲဒၣ်ချံးလီၤဃီၤလၢ သရၣ်မဲာ်ညါဒီး, နီၢ်ပျးဝဲဒၣ်ဟံၣ်အဂီၤဖဲန့ၣ် ချံးလီၤဃီၤဖဲန့ၣ်, ဖဲန့ၣ်အဖိခွါန့ၣ်အမဲာ်ထံယွၤ, ယပၢ်တဲဒ်သရၣ်ဧၢ, ယဟံၣ်လၢအိၣ်ဒီးယၤအခံန့ၣ် ယကဆါကွံာ်အီၤခဲလၢာ်ခဲဆ့, ဒီးယကြၢးသ့ၣ်တဖၣ်ခဲလၢာ်န့ၣ်, ယကဟ့ၣ်နၤ, မၤန့ၢ်ယဖိမုၣ်အသးသမူတၢ်န့ၣ်, ဖဲန့ၣ်ကသံၣ်သရၣ်တဲတန့ၢ်ဘၣ်, နတၢ်န့ၣ်တန့ၢ်လၢၤဘၣ်က့ၤစိာ်, တမ့ၢ်ဘၣ်, မ့ၢ်ဘၣ်က့ၤစိာ်ဒီးတက့ၤစိာ်, ပကပာ်အီၤလၢတၢ်ဆါဟံၣ်လီၤ. စးထီၣ်ဖဲန့ၣ်အပၢ်န့ၣ်တမၤတဟးဆါအကၠီၣ်န့ၣ်, လၢအဖိမုၣ်အခိၣ်ထးန့ၣ် ဖူလဲၤဝဲဒၣ်အခိၣ်ထးဒီး ရူးပသ့ဒီးတၢ်တခါခါတၢ်ကမၤတသ့ ကရူးလီၤအူအါအူအါကျိာ်လီၤနီၤ. ဖဲန့ၣ်တလါတံၢ်တံၢ်, ဘါထုကဖၣ်ဝဲဒၣ်လၢအဖိမုၣ်အဂီၢ်လီၤ. ပကသံၣ်သရၣ်တဲတသ့ဘၣ် တန့ၢ်ဘၣ် တသ့ဘၣ် တန့ၢ်ဘၣ်န့ၣ် အဝဲ မုၢ်လၢ်ဝဲဒၣ်သပှၢ်ပှၢ်လၢတၢ်ထုကဖၣ်တခါအံၤကလၢထီၣ်ပှဲၤထီၣ်ဒီး တလါဆၢကတီၢ်န့ၣ် အဖိမုၣ်န့ၣ်တဲအစုဖိဟူးထီၣ်က့ၤသးတဘိဖိတဘိဖိ လၢခံဒီး ကစၢ်ယွၤအတၢ်စံးဆၢအတၢ်ထုကဖၣ်ဒီး ထံၣ်ဘၣ်ဝဲဒၣ်လၢအဖိမုၣ်တဂၤအံၤ အဝဲဒၣ်နီၣ်က့ၤဝဲဒၣ်အသး ဖဲတလါတီတီအဆၢကတီၢ်လီၤ. အဃိတနံၤအံၤတုၤလၢသးသမူဘျီဒုး တုၤပှၤကညီတၢ်ပတဲသံလံဘျီဒုး တသ့လၢၤဘၣ်ဘၣ်. ကသံၣ်သရၣ်နာ်က့မၤတသ့, ကသံၣ်ကသီနာ်က့မၤတသ့, ဘၣ်ဆၣ်ဖံစီၤလါစရူးသံ, ဒီးကစၢ်ခရံာ်တဲဝဲဒၣ် ယတအိၣ်ဖဲန့ၣ်ဂ့ၤ, ဒီးမ့ၢ်တၢ်လၢပှၤတဂၤထီၣ်တၢ်ဆါအံၤမ့ၢ်သံလံန့ၣ်, နဟဲက့ၤစိာ်တသ့ဘၣ်, ကသံၣ်သရၣ်ဘၣ်ကွဲးဒၣ် တၢ်တဂၤအံၤသံလံ မးနဟဲက့ၤစိာ်သ့. စီၤထံကသံၣ်သရၣ်တဲသံလံဘျီမး နလဲၤပျးပှၤလဲၤခးကိးဂၤဒဲးသံလံဧါ, အီ ယမ့ၢ်သံဒ်ပှၤမၤနၢၤသ့ကၠံစး, ပှၤမၤနၢၤသ့စယ့, ကသံၣ်သရၣ်အလဲၤမၤပာ်လံန့ၣ်, စီၤဖံပှၤကိးဂၤဒဲးတဲဝဲဒၣ်သံလံ, စီၤလါစရူးပှၤတနီၤနီၤဒ်ဟဲမၤမံၤပကီပူၤလီၤ. ဘၣ်ဆၣ်ကစၢ်ခရံာ် ဖဲပှၤလဲၤခူၣ်လီၤစီၤလါစရူးဝံၤန့ၣ်လဲၤ ဒီးနီၢ်မၤရံဒီးနီၢ်မၤသးတဲဝဲဒၣ်ကစီဒီး ကစၢ်ဧၢ နမ့ၢ်အိၣ်မးယပုၢ်တသံဘၣ်, သ့ၣ်ညါဝဲအဃိတနံၤညါအံၤ သုသံလံဧါ, သုမ့ၢ်သံန့ၣ်သ့ၣ်နီၣ်ထီၣ်က့ၤ, နီၢ်မၤရံဒီးနီၢ်မၤသးအတၢ်ကတိၤ, ကစၢ်ဧၢ နမ့ၢ်အိၣ်ဖဲအံၤ ယတသံဘၣ်, ယတၢ်မုၢ်လၢ်တသံဘၣ်, ယတၢ်ဖံးတၢ်မၤတသံဘၣ်, ယတၢ်ကူၣ်ထီၣ်ဖးလီၤတသံဘၣ်, ယတၢ်မုၢ်လၢ်မုၢ်တနံၤ ပကက့ၤအိၣ်ဘၣ်လၢပသဝီဃုာ်ဒီးတၢ်လၢတၢ်ပှဲၤန့ၣ်တသံဘၣ်, အဃိတနံၤအံၤ နမ့ၢ်အိၣ်တသံဘၣ်, ဘၣ်ဆၣ်ကစၢ်ခရံာ်န့ၣ် မၤတၢ် မၤတၢ်ဖဲန့ၣ် ပကထံၣ်တကမၣ်ဘၣ်. တၢ်လၢပှၤကညီန့ၣ် မ့ၢ်ဆါအခါန့ၣ် ကသံၣ်သရၣ်မၤသ့ဒံး, ဘၣ်ဆၣ်တုၤလၢအသံဘျီမတၤမၤတသ့ဒီး, မတၤမးသံသယက့ၤသံလံ, မတၤမၤတသ့စ့ၢ်ကစၢ်ခရံာ်လဲၤ, ဒီးကစၢ်ခရံာ်တကတိၤအါဘၣ်တၢ်လၢၤဘၣ်သ့ၣ်သ့ၣ် ကစၢ်ခရံာ်မ့ၢ်ဝဲဒၣ်လၢစီၤလါစရူးအိၣ်ဆူၣ်အခါန့ၣ် ကစၢ်ခရံာ်မ့ၢ်မၤဘျါန့ၢ်ကသံၣ်သရၣ်အီၤမ့ၢ်လဲၤသံကွၢ်, ဒီးစီၤလါစရူးနလဲၤကူစါ, ဒီးကစၢ်ခရံာ်ကူစါဝံၤလံမး အိၣ်တၢ်သုမၤတဟဲကိးယၤ သုမ့ၢ်ဟဲကိးယၤ ယမၤသ့စ့ၢ်ကီးလီၤ. အည့ပှၤဒီးကကဲထီၣ်သးန့ၣ် အခဲဒ်ရှဲ, ဖဲန့ၣ်ပထံၣ်ဘၣ်မး 4 သီ, အဒီပုၢ်ဝဲၢ်ဒီး လၢအအဲၣ်အီၤသ့ၣ်တဖၣ် အပုၢ်ဖိအိၣ်ထဲတဂၤန့ၣ် အလဲၤတဂ့ၤနၢအုၣ်လံ, ကစၢ်ခရံာ်တဲဒၣ် ပကလဲၤဒုးဂဲၤဆၢထၢၣ်က့ၤအီၤ, ဒီးမ့ၢ်ထံၣ်ဘၣ်ဝဲဒၣ် ကစၢ်ခရံာ်တဲလၢတၢ်သွၣ်ခိၣ် စီၤလါစရူးဧၢ, ဟဲက့ၤထီၣ်, ဒီးကစၢ်ခရံာ်ကလုၢ်ဒ်ယဆိကမိၣ် ကအိၣ်ဒီးတၢ်စိတၢ်ကမီၤ ဒ်သိးပကလုၢ်ဒ်တမ့ၢ်ဘၣ်. တၢ်ကစၢ်ယွၤကလုၢ်တဲတၢ်ကလုၢ်ဖိနဲၣ်ကဲး, မ့ၢ်ပကလုၢ်ဟဲလၢခါကၠၢ်ညါန့ၣ်, စီၤလါစရူးဟဲက့ၤထီၣ်, တၢ်ပှၤယူဒၤဖိန့ၣ် ပှၤမံသံပှၤဘှီးဒီဂၤန့ၣ်, ယစ့စါပာ်တံၢ်တၢ် မၤကဖံးအီၤ ကဟဲက့ၤခိးထီၣ်ဒ်သိးပကွၢ်တ့ၢ်အုၣ်သ့အခါန့ၣ်, ကဟဲက့ၤခိးထီၣ်ဝဲယၤ, ကၠိကၠိဒ်န့ၣ်စ့ၢ်တၢ် မၤအခီၣ်မၤဝဲတဘ့ၣ်လီၤဒ်န့ၣ်, စရီ တနံၤညါအံၤ ပှၤအသံ, ပှၤအမူ, ပှၤကညီမၤတသ့ဘၣ်, ကစၢ်ယွၤ, ဖဲတၢ်သံအဆၢကတီၢ်ဒၣ်လဲာ်, ဃုာ်ဒီးယွၤ, ယွၤမၤမူထီၣ်သ့လီၤ. စီၤယၤအ့ရူးအဖိမုၣ်စ့ၢ်ကီး ဒ်န့ၣ်လီၤ ပှၤဟီၣ်လံ, တၢ်လၢပှၤကညီန့ၣ် အိၣ်ဒၣ်ဟီၣ်ဒီးနံၤခံခါလီၤ. မ့မ့ၢ်ကစၢ်ယွၤဒ်တဲဒၣ် တၢ်လံၤသးကူမံ, ပိာ်မုၣ်ဖိ ယစံးနၤ, ဂဲၤဆၢထၢၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်သံလၢအမ့ၢ်ပှၤကညီအကျဲကတၢၢ်, ပှၤကညီတၢ်မုၢ်လၢ်လၢာ်လံဒၣ်လဲာ်, သးပ့ၤနီၣ်ဃုာ်ဒီးခရံာ်, နကမ့ၢ်ပှၤလၢအမၤနၢၤတၢ်န့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါ, တၢ်မူအထူအယိာ်, ပှၤကညီသုးကလဲၤတသ့ဘၣ်, ဃုာ်ဒီးခရံာ် နမ့ၢ်ပှၤလၢအန့ၢ်သါတၢ်လီၤ. အ့းဖ့းစူးအဆၢဒိၣ် 2 ဆၢဖိ 8, 6, 8, ပထံၣ်ပမၤဘၣ်ကွၢ်န့ၣ်လီၤ. တုၤပဝဲသ့ၣ်တဖၣ် ပှၤကညီသံလံန့ၣ် ပဝဲပလဲၤဆှၢမီၢ်န့ၣ် ယတၢ်သွၣ်ခိၣ်ဒ်ပဆှၢသ့မီၢ်န့ၣ်, ဘၣ်ဆၣ်တုၤလၢတၢ်မူအထူအယိာ် မတၤသးကဆှၢပှၤလဲၣ်, မတၤတဂၤဆှၢပှၤသ့ဘူးလဲၣ်. သုထံၣ်ပှၤလၢအလဲၤဆှၢပှၤကညီတုၤလၢတၢ်မူအထူအယိာ်သ့ဧါ, တသ့ဘၣ်, ယဲဒ်တထံၣ်ဘူးသုမ့ၢ်ထံၣ်ဘူးဒဲးတဘၣ်. ဖဲန့ၣ် အ့းဖ့းစူး အဆၢဒိၣ် 2 ဆၢဖိ 6 တုၤလၢ 8 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် လံာ်စီဆှံတခါ လၢကစၢ်အကလုၢ်ကထါစံးဝဲဒၣ်, အဃိန့ၣ် တၢ်သံဝးဘၣ်ခီန့ၣ် ပမၤမ့ၢ်တသ့နာ်က့ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပစံးဆၣ် ပှၤတဂၤဂၤ အဝဲသ့ၣ်တဖၣ် ယလဲၤဘါဘူၣ်ယွၤအဂၤတကး လဲၤဘါဝံၤဒီးသံလီၤကီန့ၣ်လီၤ. သရၣ်ဧၢ, အးလီၤန့ၢ်ပှၤလၢကစၢ်ယွၤအစုပူၤ, ပှၤကညီန့ၣ်တုၤကသံဒၣ်လဲာ်န့ၣ်ဘၣ်မလဲၣ်, အးလီၤလၢကစၢ်ယွၤအစုပူၤ, အဂ့ၢ်ဒ်လဲၣ်, တနံၤညါအံၤ တၢ်သံဝးဘၣ်ခီလၢပလဲၤတသ့ဘၣ်န့ၣ် ကစၢ်ခရံာ် အဝဲဒၣ်အိၣ်ကတဲာ်ကတီၤသးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤ ပဝဲသ့ၣ်တဖၣ် မတၤမၤသံဒီးတဟဲက့ၤဘူး, မတၤမၤသံအဃိဘၣ်သ့ၣ် ပှၤတနီၤကတဲဝဲဒၣ် သရၣ်ဧၢ သုတဲဝဲဒၣ် ဘၣ်ဃးဒီး တၢ်သံဝးဘၣ်ခီတခါမ့ၢ် မတၤလဲၤဒီးဟဲက့ၤဘူးတဲသုတဂၤဂၤလဲၣ်. ဘၣ်ဆၣ်ယဲယနာ်လၢလံာ်စီဆှံပူၤန့ၣ် ပမ့ၢ်ကွၢ်ဒၣ်ဖဲလူၤကၣ် 16 န့ၣ် စီၤအၤဘြၤဟၣ်တဲဝဲဒၣ် ပှၤထူးပှၤတီၤတဂၤန့ၣ် လၢဟီၣ်ခိၣ်မး ဝံသ့ၣ်တဖၣ်အိၣ်, ဒီးကစၢ်အပှၤမၤတၢ်သးခုကစီၣ်သ့ၣ်တဖၣ်အိၣ်, လၢအဝဲသ့ၣ်ကတဲသု. အဃိန့ၣ် ယနာ်သပှၢ်ကတၢၢ် တနံၤအံၤ တၢ်သံဝးဘၣ်ခီလံာ်စီဆှံပာ်ဖျါလီၤတံၢ်လီၤဆဲးဒ် 2 ကရံၣ်သူး အဆၢဒိၣ် 12 စီၤပီလူးတဲဝဲဒၣ် တၢ်ကိးဒီးယၤဆူမူခိၣ်သၢတီၤတတီၤ, ဒီးတၢ်လီၢ်တခါန့ၣ် ယအိၣ်နီၢ်ခိဧါ ယတအိၣ်နီၢ်ခိဧါ ဒ်တသ့ၣ်ညါ ကစၢ်ယွၤဒ်သ့ၣ်ညါလီၤ. ဘၣ်ဆၣ်တၢ်လီၢ်တခါအံၤ ပှၤကိးလၢပၤရဒံစူၤလီၤ. အဃိန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်အံၤ တဘၣ်သံတဲလၢခဲအံၤတဃၣ်တဂ့ၤ, ခဲကိာ်တဃၣ်ဒၣ်လဲာ်, ပဝဲသ့ၣ်တဖၣ်တၢ်လၢပမၤတသ့န့ၣ် ကစၢ်ယွၤမၤဃာ်န့ၢ်ပှၤခဲလၢာ်န့ၣ် ယိၤဟၣ်အဆၢဒိၣ် 14 ဆၢဖိ 1 တုၤလၢ 3 အိၣ်ကတဲာ်ကတီၤဃာ်အသးလီၤတံၢ်လီၤဆဲးလၢတၢ်လီၢ်အါမးလၢက့ၤကတဲာ်ကတီၤဝဲဒၣ်လၢပဂီၢ်လၢပကအိၣ်ဒီးအီၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်လၢလံာ်စီဆှံဖဲတဲဒၣ်ဒ်လဲၣ်, သုတုၤလၢ ဒ်သိးအကဒုးနဲၣ်အဘျုးထူးအဖှိၣ်တီၤအါ လၢခဲကိာ်တစိၤ, ခဲကိာ်အစိၤအဃၣ်တဖၣ် လၢအမၤဂ့ၤပှၤလၢယ့ၣ်ၡူးခရံာ်အပူၤအဃိလီၤ. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. အဝဲဒၣ်န့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. အဃိပဝဲလၢအမ့ၢ်ကစၢ်အဖိမုၣ်ဖိခွါ တနံၤညါအံၤ မးသဲ 5:18 တဲဝဲဒၣ် ယကလုၢ်ကထါန့ၣ် တၢ်မနုၤမးမၤဟးဂီၤတသ့ဘၣ်. လံာ်ဧ့ၤဘြံၤ 6 ဆၢဖိ 18 န့ၣ် တဲဝဲဒၣ်ဒ်လဲၣ်, ပှၤလၢအအိၣ်လၢကစၢ်မဲာ်ညါဒီးပှၤလၢအမုၢ်လၢ်တၢ်လၢကစၢ်ယွၤသ့ၣ်တဖၣ်န့ၣ် ကစၢ်ယွၤတမၤကဒံကဒါအတၢ်အၢၣ်လီၤနီတဘျီဘၣ်. ဒ်န့ၣ်အသိး ယၡါယၤ 46 ဆၢဖိ 3, 4 န့ၣ် ကစၢ်တဲဝဲဒၣ် ယမ့ၢ်ကစၢ်အဝဲန့ၣ်လီၤ. ယစိာ်သုလၢမိၢ်ဒၢလီၤပူၤလံၤလံၤ, တုၤလၢသုခိၣ်ဝါသးပှၢ် ယတဆီတလဲဘၣ်. အဃိန့ၣ် တနံၤညါအံၤ ဟီၣ်ခိၣ် ကမ့ၢ်တၢ်တစိၤ လၢပှၤကိးဂၤဒဲးအဂီၢ်ဘၣ်ဆၣ် ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢတၢ်အုၣ်က့ၤခီၣ်က့ၤ လၢမ့ၢ်တၢ်လီၤထူလီၤယိာ်အံၤန့ၣ် ကစၢ်ယွၤ ဃုာ်ဒီးပကစၢ်ယွၤအံၤန့ၣ် ပမ့ၢ်ပှၤလၢအမၤတၢ်သ့ ခီဖျိလၢပမ့ၢ်အဖိန့ၣ်လီၤ. အဃိတနံၤအံၤ ကစၢ်အကလုၢ်ကထါအိၣ်ဒၣ် တၢ်ဂ့ၢ်ဖိကိးလၢပတိၢ်နီၣ်အညီဒိၣ်မးန့ၣ်လီၤ. ဃုာ်ဒီးယွၤ တၢ်တသ့တအိၣ်နီတမံၤဘၣ်. ဖဲနစုကတၢၢ်ခီၣ်ကတၢၢ် ဃုာ်ဒီးယွၤ, ဖဲနကျဲကတၢၢ် တၢ်မုၢ်လၢ်လၢာ် ဃုာ်ဒီးယွၤ, ဒ်န့ၣ်အသိး တၢ်မူအထူအယိာ်လၢပှၤကညီဟ့ၣ်နၤတသ့န့ၣ် ဃုာ်ဒီးယွၤ, နကမ့ၢ်ပှၤလၢအန့ၢ်သါတၢ်လၢတၢ်ပှဲၤလီၤန့ၣ် တနံၤအံၤယွၤအကလုၢ်ကထါ လၢကတိၤတၢ် ဒီးပဝဲခီဖျိလၢကစၢ်ကလုၢ်ကထါလီၤ. မ်ကစၢ်ယွၤလၢအဆိၣ်ဂ့ၤတ့ၢ်ပှၤ ဒီးတီဒီးတၢ်အၢၣ်လီၤတဂၤအံၤ ပကတီဒီးအီၤ, ဃုာ်ဒီးအီၤ, ပကမၤတၢ်ခဲလၢာ် ဒ်စီၤပီလူးစံးဝဲဒၣ်, ယမၤတၢ်ခဲလၢာ်သ့ လၢပှၤလၢအဒုးဆူၣ်ထီၣ်ယဘၣ်တဂၤအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ. မုၢ်တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤဒိၣ်မး လၢဆိၣ်ဂ့ၤပှၤဒီး ပစံးဘျုးဘၣ်စ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲလၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဟ့ၣ်နာ်သပှၢ်တၢၢ်လၢကကဲထီၣ်စ့ၢ်ကီးသးဂံၢ်ဘါ လၢပတၢ်အိၣ်မူပတၢ်လဲၤခီဖျိ ဒီးပကစိာ်မူစိာ်ဂဲၤအီၤစ့ၢ်ကီးအဂီၢ်အဃိ ပစံးဘျုးဘၣ်စ့ၢ်ကီးအီၤန့ၣ်လီၤ. ဒ်န့ၣ်အသိး မုၢ်တဂီၤညါအံၤစံးဘျုးဘၣ်စ့ၢ်ကီး ပဝဲဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲးလၢ တၢ်ဘူၣ်တၢ်ဘါတဘျီညါအံၤအပူၤ ပမၤသကိးတၢ်, ဒ်န့ၣ်အသိး ပစံးဘျုးဆိဘၣ်စ့ၢ်ကီး ပတံၤသရၣ်ဒဲလၢအဝဲကထုးဖးလၢပဂီၢ်စ့ၢ်ကီးန့ၣ်လီၤ. ခဲအံၤပကလဲၤဆူတၢ်ထုကဖၣ်ဆၢကတီၢ်, ဒီးသးအိၣ်ပာ်ဖျါထီၣ်စ့ၢ်ကီးတၢ်ထုကဖၣ်အဂ့ၢ်တစဲးစ့ၢ်ကီးန့ၣ်လီၤ. တလါညါအံၤ ပှၤလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ ဒီးနံၤသးခုသ့ၣ်တဖၣ်အဂီၢ်, လီၤလီၤဆီဆီတနံၤညါအံၤ ပသ့ၣ်ညါဘၣ်လၢပပုၢ် ဖိ Sunday အဝဲချုးန့ၢ်စ့ၢ်ကီးနံၤအိၣ်ဖျဲၣ်ဆၢက့ၤစ့ၢ်ကီးအဃိ, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးတဘျီဃီပဆၢဂ့ၤဘၣ်စ့ၢ်ကီး ပပုၢ်နီၢ်ကစၢ်ဒၣ်ဝဲခါဆူညါတၢ်အိၣ်မူပူၤ ကပူၤဒုၣ်ပူၤဒါ ဒီးကမ့ၢ်ပှၤတဂၤလၢပာ်ဒိၣ်ကစၢ်လဲၤတၢ်ဒီးကစၢ်, ဒီးယွၤကဆိၣ်ဂ့ၤက့ၤအီၤ ခါဆူညါတၢ်အိၣ်မူမ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ဒီးပှၤဆူးပှၤဆါသ့ၣ်တဖၣ်အဂီၢ်, ပသ့ၣ်ညါဘၣ်လၢပတံၤမူဒံးနီၢ်ကစၢ်ဒၣ်ဝဲ သရၣ်ဒိၣ်ဒုးသ့ၣ်နီၣ်တၢ်ထုကဖၣ်ထီဘိလီၤ. ခဲအံၤအိၣ်လၢတၢ်ဆါဟံၣ်လၢန့ၣ်ပၠံၤတီၤ လၢတၢ်လဲၤကူစါယါဘျါသးအပူၤ အတၢ်ဆါဒုအလၢဒိၣ်ဝဲတစဲး, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢခဲအံၤပှၤလၢသ့ကလံၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးကသံၣ် လၢတၢ်သ့ကလံၤန့ၣ် အဝဲသ့ၣ်တအိၣ်လၢၤဘၣ် လၢကီၢ်ပယီၤအပူၤန့ၣ် ပှၤဃုအီၤတဘၣ်ဘၣ်. အဃိသတးဒီးပကသ့ၣ်နီၣ်စ့ၢ်ကီး ပှၤလၢသ့ကလံၤသ့ၣ်တဖၣ်ကိးဂၤဒဲး ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, မၤၡံအဝဲ အိၣ်စ့ၢ်ကီးဒီးအစၢ်အ့ၣ်တၢ်ဆူးတၢ်ဆါ, အဃိသတးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, မၤဂ့ၤခုၣ်အဝၤသးဘိ အဝဲခီဖျိလၢလီၤတဲာ်လၢသဲးအခိၣ်အဃိသတးဒီး အဝဲ ဘၣ်ကွၢ်ဆၢၣ်မဲာ်ဒီးတၢ်သးပ့ၤနီၣ် အိၣ်အံၤခံသီသၢသီအံၤ, အဃိသတးခဲအံၤလဲၤဒိးပျးအသးလၢဝ့ၢ်တကူၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပမးသရၣ်မုၣ်အ့ဘ့ၣ် နီၢ်ကစၢ်ဒၣ်ဝဲတနံၤညါအံၤ ဘၣ်ဒိးပျးက့ၤအသး, ဒီးအဝဲတနံၤညါအံၤကသ့ၣ်ညါက့ၤဝဲအဆၢအဃိသတး ကန့ၢ်ဘၣ်စ့ၢ်ကီး တၢ်စံးဆၢလၢအဂ့ၤအဂီၢ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးခဝ့ၡၢၣ်တနံၤညါအံၤပာ်လီၤဝဲဒၣ်တၢ်ထုကဖၣ်အဂ့ၢ် လၢပကသ့ၣ်နီၣ်စ့ၢ်ကီး လၢသရၣ်သမါဝဲၤကျိၤ ဒီးပှၤမၤတၢ်ဖိသ့ၣ်တဖၣ်အဂီၢ် ကမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့လၢနီၢ်ခိနီၢ်သး ကဟ့ၣ်လီၤအသးလၢတၢ်ဖံးတၢ်မၤအပူၤ, ဒီးပာ်စီဆှံအသးအါအါ, ကမၤသကိးတၢ်လၢတၢ်အဲၣ်တၢ်ကွံလၢသးတဖျၢၣ်ဃီ, လၢတၢ်ဃူတၢ်ဖိးတၢ်ဝံသးစူၤ, တၢ်ဟ့ၣ်လီၤသး တၢ်ဟ့ၣ်ဂံၢ်ဘါလိာ်သး ကဒိၣ်တုာ်ခိၣ်ပှဲၤအဂီၢ် ပကသ့ၣ်နီၣ်စ့ၢ်ကီး ပခိၣ်ပနၢ်သရၣ်သမါ ဒီးပှၤလၢဖံးသကိးမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤမ့ၢ်ဝဲဒၣ် ပိာ်မုၣ်ကရၢတဲာ်နံၤတၢ်ဘူၣ်တၢ်ဘါ ဒီးတၢ်ဖးသကိးလံာ်စီဆှံအဃိ ပကသ့ၣ်နီၣ်စ့ၢ်ကီးမိၢ်လၢနုာ်လီၤတၢ်ထုကဖၣ်သ့ၣ်တဖၣ်ကိးဂၤဒဲး ဃုာ်ဒီးပပိာ်မုၣ်ကရၢခိၣ် သရၣ်မုၣ်ဟဲဆၢနီၢ်ကစၢ်ဒၣ်ဝဲလၢတၢ်လဲၤတၢ်က့ၤပူၤစ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်ဒု ဒ်ညီနုၢ်ဘၣ်တၢ်ပာ်ဖျါတ့ၢ်အီၤအသိး ပကသ့ၣ်နီၣ်စ့ၢ်ကီး, ဒီးဒ်သးစီဆှံထိးဘၣ်ပတံၤနီၢ်ကစၢ်ဒၣ်ဝဲအသိး ပဘါထုကဖၣ်သ့စ့ၢ်ကီးန့ၣ်လီၤ. တချုးလၢပလဲၤလၢတၢ်ထုကဖၣ်ဒီး ပကဖးသကိး ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14 ပမီထိၣ် မ့ၢ်ဝံၤဒီး သးဝံၣ်သကိးတၢ်ထုကဖၣ် တၢ်သးဝံၣ်ထဲတဆၢ, ဒီးပတံၤအဝဲဘါထုကဖၣ်မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်စ့ၢ်ကီးတၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဃ့တၢ်ဆိၣ်ဂ့ၤ. မူဝဲလီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, ဆၢကတီၢ်နၣ်ရံၣ်ခဲအံၤ ယနီၢ်ကစၢ်ဒၣ်ယဲ ဒိးန့ၢ်ဘၣ်တၢ်ခွဲးတၢ်ယာ် လၢ ရှၢမိၣ်ခရံာ်တၢ်အိၣ်ဖှိၣ် ဒီးပှၤလၢအဘူၣ်သကိးဘါသကိးတၢ် ကိးနီၢ်ဂၤဒဲး တၢ်ထုကဖၣ်ဆူကစၢ်အအိၣ်အဃိဒီး စံးဘျုးက့ၤကစၢ်သးဘိဒိၣ်မးလီၤ. ဒီးတမ့ၢ်ဃ့ထဲတဂၤဘၣ်, ဃ့ဃုာ်တၢ်ဒီးကစၢ်ခရံာ်လၢအအိၣ်လၢပၢ်စုထွဲ, ဒီးယွၤသးစီဆှံလၢအအိၣ်ဒီးပှၤ မ့တမ့ၢ်လၢယွၤအသးဃ့န့ၢ်တၢ်လၢပဂီၢ်ဘၣ်ဒီး တၢ်လၢပဃ့အီၤသ့ၣ်တဖၣ် တုၤဝဲဒၣ်လၢပၢ်ဒီးဖိအိၣ်တသ့ဘၣ်. အဃိဒီးနၣ်ရံၣ်အံၤ ပဒိးအးလီၤတၢ်ခဲလၢာ်လၢကစၢ်အစုပူၤန့ၣ်လီၤ. အဆိကတၢၢ် လၢယ့ၣ်ၡူးခရံာ်အဃိ ပၢ်မၤလၢပှဲၤက့ၤပှၤ ဒ်ယွၤအခ့အတီပှၤလိာ်ဘၣ်ဆၣ် တၢ်တလၢတပှဲၤအိၣ်ဒီးပှၤလၢဟီၣ်ခိၣ် တၢ်သ့ၣ်တဖၣ်အံၤ ပဃ့ကညးဘၣ်ကစၢ် ဒ်ကစၢ်ကပျၢ်ကလီကွံာ်အီၤတၢ်ဂံၢ်စၢ်ဘါစၢ်, အဂ့ၢ်ဒ်အံၤ, ကယဲၢ်မ့ၢ်တၢ်ဂံၢ်စၢ်ဘါစၢ်လၢပမၤကမၣ်, ပမ့ၢ်တဲလီၤကျဲၤလီၤဒီး ကစၢ်အၢၣ်လီၤဝဲဒၣ်လၢကပျၢ်ကလီကွံာ်ဝဲ, ဒီးကညိကွံာ်ဝဲ, ဒီးကသူၣ်အိၣ်သးအိၣ်ပှၤ, ဒီးကဒိကနၣ်ပတၢ်ထုကဖၣ်အဃိဒီး တၢ်လၢပတသ့ၣ်ညါဒီးမၤကမၣ်ဘၣ် လၢအကတြီဝဲဒၣ်တနံၤညါအံၤ တၢ်ထုကဖၣ်အကျိၤအကျဲအကလုာ်ကလုာ်အံၤ ပဃ့ကညးလၢကစၢ်သးဘိကပျၢ်ကလီကွံာ်, ဒီးကဒုးညိကွံာ်ဘၣ်ပှၤ, ဒီးနၣ်ရံၣ်အံၤ ပအးလီၤ နီၢ်ခိနီၢ်သးသးသမူခဲလၢာ်လၢကစၢ်အစုပူၤဒီး ကွၢ်ထီၣ်တၢ်ဆူကစၢ်အအိၣ်န့ၣ်လီၤ. ဒ်တနံၤညါအံၤ ပမူဒီးထံၣ်ဘၣ်ဝဲဒၣ် မုၢ်နံၤလၢပတလဲၤခီဖျိဘၣ်ဒံးအီၤနီတသီဘၣ်အံၤ မ့ၢ်ဝဲဒၣ်လၢကစၢ်အတၢ်သးအိၣ်အဃိလီၤ. တမ့ၢ်လၢပဘူၣ်ပတီၢ်ဂ့ၤအဃိဒီးပမူဘၣ်ဝဲဘၣ်. တမ့ၢ်လၢပအီၣ်ကူအီပှဲၤအဃိဒီးပမူဘၣ်. တမ့ၢ်စ့ၢ်ကီးလၢပအိၣ်ဒီးကသံၣ်သရၣ်ဂ့ၤ, ထံကီၢ်လၢအလုၢ်ဒိၣ်ပှ့ၤဒိၣ်, ထံကီၢ်ခိၣ်နၢ်လၢအကူဘံၣ်ကယာ်ဘၢပှၤဂ့ၤအဃိဒီးပမူဘၣ်. မ့မ့ၢ်တခီကစၢ်ပာ်မူပှၤဒ်သိး ပမ့ၢ်တစူၢ်က့ၤနာ်က့ၤဒ်ခရံာ်ဒီး ပကစူၢ်က့ၤနာ်က့ၤခရံာ်အဂီၢ်, ပစူၢ်က့ၤနာ်က့ၤခရံာ်မ့ၢ်ဝံၤဒီး တနံၤညါအံၤပကလဲၤတၢ်ဒ်ကစၢ်ယွၤအကလုၢ်ကထါသိၣ်လိပှၤအသိးအဂီၢ်လီၤ. အဃိသတးဒီး တၢ်မူအသါဝဲအံၤ မ့ၢ်ဒၣ်တၢ်မူလၢအဟဲလၢကစၢ်တၢ်ကတဲာ်ကတီၤအဃိ, ပတစံးဘျုးက့ၤကစၢ်အဘျုးဒီးပအိၣ်တသ့ဘၣ်. မ့တမ့ၢ်လၢကစၢ်ပာ်မူပှၤအံၤလၢတဖျးမဲာ်အပူၤအံၤ ပဟးမၤကွံာ်ဝဲဒၣ်, ပဒံကွံာ်ဖျိးကွံာ်ဝဲဒၣ်သ့လီၤ. အဂ့ၢ်ဒ်အံၤ, ပမ့ၢ်ဟီၣ်ခိၣ်ကမုာ်လီၤ. ဟီၣ်ခိၣ်ကမုာ်အံၤ ကလံၤအူအီၤဒီးဖျိးကွံာ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ဟီၣ်ခိၣ်ကမုာ်အဝဲအံၤန့ၣ် ကစၢ်ထၢနုာ်ဃာ်ဝဲဒၣ်တၢ်မၢအသါ အဃိဒီးဃုာ်ဒီးယွၤဒီးပမၢဘၣ်အဃိ ပစံးဘျုးက့ၤကစၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ တချုးလၢပနုာ်လီၤဆူ မုၢ်နံၤအသီတနံၤအခါန့ၣ် ယွၤပှၤဂီၢ်မုၢ်လၢအဘၣ်ထွဲဒီး မိၢ်ခရံာ်တၢ်အိၣ်ဖှိၣ်တဖုအံၤ မိၢ်ခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ လုၢ်အီၣ်ပှၤလၢကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် တၢ်လၢကစၢ်ယွၤမၤအီၤတသ့တအိၣ်နီတမံၤဘၣ်. အဃိသတးဒီး မ်ပသုတမၤတၢ်ဒ်တၢ်ဘၣ်ပသးတဂ့ၤ, မ်ပသုတလဲၤတၢ်ဒ်ပတၢ်ဆိကမိၣ်ဒၣ်ဝဲတဂ့ၤ. အဂ့ၢ်ဒ်အံၤ, တၢ်ခဲလၢာ်ဒိးသန့ၤဒၣ်အသးလၢယွၤလၢအတ့လီၤပှၤ, ဒီးယွၤလၢအပာ်မူပှၤတနံၤအံၤအဃိ ဒ်လဲၣ်အံၤဒ်လဲၣ်အံၤ တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဘၣ်ဆၣ်, ပကမူလဲၤတၢ်ဃုာ်ဒီးခရံာ်, တုၤဒၣ်လဲာ်လၢတၢ်မူအထူအယိာ်ဒၣ်လဲာ်, ပလဲၤလၢပဂံၢ်ပဘါတသ့ဘၣ်, ပကဘၣ်မူလဲၤတၢ်ဒီးယွၤ. အဃိဒီးတနံၤညါအံၤ ပစံးဘျုးက့ၤကစၢ်ဒိၣ်မး လၢကစၢ်ကတဲာ်ကတီၤန့ၢ်ပှၤ ကစၢ်ယွၤအကလုၢ်ကထါဒီးဒုးသ့ၣ်နီၣ်က့ၤပှၤလၢ ပမၤတၢ်တသ့ဘၣ်နီၤ, မ်ပသုတလဲၤတၢ်လၢတၢ်ဘၣ်ပသးတဂ့ၤဒီးပတၢ်ဆိကမိၣ်တဂ့ၤ. တမ့ၢ်ပမူလၢပတၢ်မူအသါဘၣ်, မ့ၢ်ဒၣ်ယွၤဒုးမူပှၤ ဒ်သိးအလၤကပီၤကအိၣ်ဖျါအဂီၢ်လီၤ. အဃိဒီးပစံးဘျုးက့ၤကစၢ်သးဘိဒိၣ်မး, ဒီးပစံးဘျုးတၢ်ကစီၣ်လုၢ်ဒိၣ်ပှ့ၤဒိၣ် ခီဖျိလၢပသရၣ်ဒိၣ်, ဒီးဆိၣ်ဂ့ၤဘၣ်ပသရၣ်ဒိၣ် ဒ်အမ့ၢ်ကစၢ်ဃုထၢတ့ၢ်အီၤလၢပှၤကွၢ်သိအသိးဒီး မၤတ့ၢ်ဝဲဒၣ်အဂ့ၤကတၢၢ်ဒီးကမၤဒံးဝဲခါဆူညါအဂ့ၤကတၢၢ်အဂီၢ်, မ့တမ့ၢ်တၢ်မူအသါလၢကစၢ်ဟ့ၣ်အီၤ, မ့တမ့ၢ်တၢ်ဂံၢ်တၢ်ဘါလၢကစၢ်ဟ့ၣ်အီၤ, မ့တမ့ၢ်တၢ်အိၣ်ဆူၣ်အိၣ်ချ့လၢကစၢ်ဟ့ၣ်အီၤ, မ့တမ့ၢ်တၢ်ကူးဘံၣ်ကယာ်ဘၢလၢကစၢ်မၤစၢၤအီၤ, မၤမနုၤမးတသ့ဘၣ်. အဃိဒီးပဒိးအးလီၤလၢကစၢ်အစုပူၤလၢလၢာ်ဆ့ဆ့, ဒ်ကစၢ်ဒုးပူၤဖျဲးတ့ၢ်အီၤ, ဒ်ကစၢ်ဆိၣ်ဂ့ၤတ့ၢ်အီၤ, ဒ်ကစၢ်ဟ့ၣ်တ့ၢ်အီၤတၢ်ကူၣ်သ့လၢထးအသိးဒီး ကဟ့ၣ်ဒံးအီၤခါဆူညါ ဃုာ်ဒီးသရၣ်မုၣ်ဒီးဖိမုၣ်ဖိခွါ, ဒီးမံၤပှၢ်ခံနဲဒီးမိၢ် ဒီးဒီပုၢ်ဝဲၢ်ခံခီယၢ်ဘးလၢာ်, မ့ၢ်ပတၢ်အိၣ်သ့ၣ်နီၣ်လၢမုၢ်ဂီၤနၣ်ရံၣ်တၢ်ထုကဖၣ်လီၤ. ပမၤစၢၤလီၤပသးတၢ်မနုၤမးတသ့ဘၣ်. ထဲတမံၤပတဲဘၣ်လီၤပသးသ့လၢ ယွၤဧၢ, ဆိၣ်ဂ့ၤဘၣ်ပသရၣ်ဒိၣ်လၢပှၤလၢအဘၣ်ထွဲအီၤန့ၣ်တက့ၢ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပသးစၢ်တၢ်အိၣ်ဖှိၣ်သရၣ်, ပသရၣ်ဟ့ၣ်သါ ကစၢ်ကတဲာ်ကတီၤန့ၢ်အီၤဟံၣ်ဖိဃီဖိ, အိၣ်ဒီးသရၣ်မုၣ်မူၡံအါ ဖိမုၣ်ဖိခွါ, ဒီးအဝဲအိၣ်ဒီးအမိၢ်ဒီးအပၢ်, ဒီးသရၣ်မုၣ်စ့ၢ်ကီးအိၣ်ဒီးမိၢ်, ပအိၣ်သ့ၣ်နီၣ်ဘၣ်အဝဲသ့ၣ်, ဒီးဒီပုၢ်ဝဲၢ်ခံခီယၢ်ဘးလၢာ်, တဂၤလၢဒၣ်ဝဲဒၣ်တၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤအပူၤ, ဒီးတကးဒံးဘၣ် လၢပသရၣ်သးစၢ်သရၣ်နီၢ်ကစၢ်ဒၣ်ဝဲလၢ တၢ်ကွၢ်ထွဲက့ၤဖိသူၣ်ဘီၣ်သးစၢ်သ့ၣ်တဖၣ်လၢသူၣ်ဂ့ၢ်သးကျိၤ, ဒ်အမ့ၢ်ပှၤကွၢ်သိတဂၤအသိးဒီး ပၢ်ဧၢ, ကူးဘံၣ်ကယာ်ဘၢလဲၤတၢ်ဒီး ဟ့ၣ်ဘၣ်အီၤတၢ်ကူၣ်သ့အဟဲလၢထး, ကမ့ၢ်စ့ၢ်ကီးပၢ်သးစၢ်တဂၤလၢ လုၢ်ဒိၣ်ထီၣ် ယွၤအသိသူၣ်ဘီၣ်သးစၢ်သ့ၣ်တဖၣ်, ဒီးလုၢ်ဒိၣ်ထီၣ် ဟံၣ်ဖိဃီဖိဒ်တၢ်ဘၣ်ယွၤဒီးပှၤကညီအသးကသ့အဂီၢ်, ပလိၣ်ဘၣ်ကစၢ်တၢ်ဟ့ၣ်အီၤတၢ်ကူၣ်သ့တၢ်သးဆး ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. ဆိၣ်ဂ့ၤဘၣ်ပ နဲၣ်ရွဲၣ်သရၣ်လါဒိၣ်ထူ ဒ်အမ့ၢ်ဝဲဒၣ်သဘျ့တဂၤအသိးဒီး သုတဒုးလဲၤနုာ်အီၤဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်အီၤလၢကယဲၢ်မ့ၢ် တၢ်အၢတၢ်သီတၢ်ခံးအစိကမီၤ တၢ်ကွဲန့ၢ်လွဲန့ၢ်အကလုာ်ကလုာ်, ဒီးဒ်အမ့ၢ်သးစၢ် ဘၣ်ဆၣ်ကဘၣ်ဟံးထီၣ်ဖီထီၣ် နဲၣ်ရွဲၣ်တၢ်ဖံးတၢ်မၤလၢအဒိၣ်ဝဲမုာ်ဝဲအံၤ, ယွၤကလဲၤဃုာ်တၢ်ဒီးအီၤ, ဒီးအဝဲစ့ၢ်ကီးကဒိးအးလီၤသးဒီးလဲၤဃုာ်တၢ်ဒီးယွၤ, ဒီးဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအီၤကိးဂၤဒဲး, ဒီးခဲကနံၣ်အိၣ်လၢတၢ်မၤလိမၤဒိးအဆၢကတီၢ်အပူၤ, ဆိၣ်ဂ့ၤဘၣ်တံၤသကိးသရၣ်သမါလၢအသိၣ်လိနဲၣ်ယုၤနဲၣ်အီၤကျဲလၢထူကလုၢ်ယွၤကထါကိးနီၢ်ဂၤဒဲး, ဒီးဆိၣ်ဂ့ၤဘၣ်ဘူးတံၢ်ဆွေမျိုးပှၤလၢအဆီၣ်ထွဲအီၤလၢတၢ်မၤလိမၤဒိးအပူၤကိးဂၤဒဲး, ပအိၣ်သ့ၣ်နီၣ်ဘၣ်အဝဲသ့ၣ်လၢတၢ်ထုကဖၣ်န့ၣ်လီၤ. ဒ်န့ၣ်အသိးလီၤပၢ်ဧၢ, တၢ်အိၣ်ဖှိၣ်ခိၣ်နၢ်လၢအမ့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤ ပှၤပၢၤလီၢ်ဆ့ၣ်နီၤသဃဲၤ, ဒ်န့ၣ်အသိးလီၤပၢ်ဧၢ, ဒီးအိၣ်စ့ၢ်ကီးဒီး တနံၤညါအံၤ လီၤဆီဒၣ်တၢ်သဲးထီၣ်သ့ၣ်တဖၣ်, ဒီးပှၤလၢအမၤသကိးတၢ် လၢတၢ်ကတဲာ်ကတီၤဒီး တၢ်သးခုကစီၣ်ကျိၤကျဲအါမံၤ ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. အပူၤကွံာ်အခါ ပပှၤပၢၤလီၢ်ဆ့ၣ်နီၤဒၣ်လဲာ် ဘၣ်ခီဖျိလၢအဟၢဖၢတမုာ်အဃိ တုၤဒၣ်လဲာ်ဘၣ်ထီၣ်တၢ်ဆါဟံၣ်, ဒီးတနံၤညါအံၤဒုးစံၣ်လီၤဘၣ်က့ၤဝဲလံ, ဒုးပှဲၤက့ၤအီၤလၢတၢ်အံၣ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပမၤမဲာ်ယၢၢ်စ့ၢ်ကီးအိၣ်စ့ၢ်ကီးလၢနီၢ်ခိ တၢ်တလၢတပှဲၤဘၣ်လၢတၢ်ဂံၢ်တၢ်ဘါ, ကစၢ် ပှၤလၢအမၤပှဲၤအီၤဒီးတၢ်ဂံၢ်တၢ်ဘါသ့ၣ်မ့ၢ်ဒၣ်နၤလီၤ. အဃိဒီးပာ်လီၤလၢနစုပူၤလီၤ. ဆိၣ်ဂ့ၤဘၣ်လူၢ်သီဖီဒ့ ဒီးပှၤလၢအတီခိၣ်ရိၣ်မဲ ပမၤအံၣ်ထူ ဒီးပှၤလၢအမၤသကိးတၢ်ကိးနီၢ်ဂၤဒဲးဒီးဖိဒံဖိသၣ်, ပှၤလၢအဟ့ၣ်လီၤအသးလၢတၢ်ဖီအီၣ်တ့ၢ်အီၤ, ဆိၣ်ဂ့ၤဆိၣ်ဝါလဲၤတၢ်ဒီးအဝဲသ့ၣ်ဒီးကူၣ်ဘၣ်က့ၤအဘၢဘၣ်အီၤ, မ့ၢ်ပတၢ်အိၣ်သ့ၣ်နီၣ်လၢတၢ်ထုကဖၣ်န့ၣ်လီၤ. တၢ်အိၣ်ဖှိၣ်ဝဲၤကျိၤဝဲဒၣ်အါမးလီၤ. တနံၤညါအံၤလီၤဆီဒၣ်တၢ်လၢ ခးတၢ်တီၢ်ဘျီဘၣ်တၢ်အိးထီၣ်က့ၤအီၤတနွံ ခံနွံအတီၢ်ပူၤလံ ကစၢ်သးဘိ, ဆိၣ်ဂ့ၤဘၣ်သရၣ်မုၣ် လၢအအံးကွၢ်ပၢဆှၢဖိ, ကၠိခိၣ်သရၣ်မုၣ်မၤကဲ, သရၣ်မုၣ်ဒါ, သရၣ်မုၣ်စ့ဖီ, သရၣ်မုၣ်ထံဆၢ ဒီးပှၤလၢအမၤသကိးတၢ်ကိးဂၤဒဲး, ပၢ်ဧၢ, ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်, လဲၤတၢ်ဒီးကူၣ်ဘၣ်က့ၤအဘၢအီၤ, ဘၣ်ကွၢ်ထွဲဘၣ်ဖိသၣ်အါမံၤ, ပှၤဖိသၣ်အါဂၤ, ပှၤဖိသၣ်အါကလုာ်အါမျိုး အဃိဒီး ယွၤကဆိၣ်ဂ့ၤဘၣ်ဒီးဒုးပူၤဖျဲးအဖိသၣ်သ့ၣ်တဖၣ်လၢတၢ်ဘၣ်ဒိဘၣ်ထံးကလုာ်ကလုာ်, မ့ၢ်ပတၢ်အိၣ်သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်, ဒ်န့ၣ်အသိးလီၤပၢ်ဧၢ, အိၣ်စ့ၢ်ကီးဒီး ဝဲၤကျိၤတခါဘၣ်တခါလၢတၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်, ဘၣ်ဃးဒီးတၢ်လဲၤက့ၤဖံးမၤ, ဘၣ်ဃးဒီးတၢ်ထုကဖၣ်ဒီးသိၣ်လိလံာ်စီဆှံ, ဘၣ်ဃးဒီးတၢ်အိၣ်ဖှိၣ်ရိဖှိၣ်ဒီးတၢ်ဒုးဒိၣ်ထီၣ်လၢနီၢ်ခိတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ဒီးဆိၣ်ဂ့ၤဘၣ်တၢ်ကူၣ်ဘၣ်က့ၤအဘၢ, သရၣ်မုၣ်စ့ဒိၣ် ဒီးပှၤလၢအမၤသကိးတၢ်ဒီးကိးဂၤဒဲး, သရၣ်မုၣ်ဂ့ၤဒ့ၣ်မ့ၢ်သရၣ်မုၣ်ဖိလၢအဟဲ, ဒီးမၤသကိးတၢ်ကိးဂၤဒဲး, ပအိၣ်သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်, ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်အီၤ, ဒ်န့ၣ်အသိးပအိၣ်သ့ၣ်နီၣ်ဘၣ်ဒ် ဒီပုၢ်ဝဲၢ်အိၣ်တ့ၢ်တနီၤ စှၤဂၤလၢတၢ်အိၣ်ကဒု လၢတၢ်လီၢ်တတီၤအံၤ, ကစၢ်ကူၣ်ဘၣ်က့ၤအဝဲကလဲၤတၢ်ဒီးအီၤ, ဒီးဖိသ့ၣ်တဖၣ် ကစၢ်က့ၤအီၤတၢ်အံၣ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတနံၤညါအံၤဒ်အမ့ၢ်ဝဲဒၣ် ကၠိထီၣ်အဆၢကတီၢ်ဘၣ်ဆၣ်သနာ်က့ဒီး ပှၤမၤလိသကိးတၢ်လၢတၢ်ဂ့ၢ်တၢ်ကျိၤအါမံၤဒီး ကျိၤကျဲအါဘိအဖီခိၣ်လီၤ. အဃိဒီးဆိၣ်ဂ့ၤဘၣ်တၢ်အိၣ်ဖှိၣ်ဖိ သူၣ်ဘီၣ်သးစၢ်ကိးနီၢ်ဂၤဒဲးလၢအဖံးလိမၤဒိးတၢ်သ့ၣ်တဖၣ်, တဂၤလၢအလီၢ်ဒၣ်ဝဲကစၢ်ကတဲာ်ကတီၤ, ဒီးကစၢ်ကအးလီၤတၢ်ခဲလၢာ်လၢ ပအးလီၤက့ၤတၢ်ခဲလၢာ်လၢအလိၣ်လၢဖိသးစၢ်သ့ၣ်တဖၣ်အဂီၢ် ဖိသၣ်သ့ၣ်တဖၣ်အဂီၢ်, မ့မ့ၢ်တီၢ်ဘျီဒ်ပမၤလိဘၣ်အီၤ ဘၣ်ဆၣ်သနာ်က့ဒီး တီၢ်ဘျီဝံၤအလီၢ်ခံဒီး ပဖိသ့ၣ်တဖၣ်မ့ၢ်ကဘၣ်မၤလိတၢ်မနုၤလဲၣ်မး ပစုကတၢၢ်ခီၣ်ကတၢၢ်ကိးဂၤဒဲးလီၤ. ဘၣ်ဆၣ်တနံၤညါအံၤ ကစၢ်ကလုၢ်ကထါတဲပှၤလၢ ဖဲတၢ်ကတၢၢ်အခါအံၤ ပကလဲၤဃုာ်တၢ်ဒီးယွၤအဃိဒီး ပဖိသ့ၣ်တဖၣ် မၤလိတီၢ်ဘျီဝံၤခါဆူညါ ကဘၣ်လဲၤတၢ်အံၤပာ်လီၤလၢကစၢ်စုပူၤ, ဒီးပဖိလၢအဒိၣ်န့ၢ်တီၢ်ဘျီသ့ၣ်တဖၣ်မ့ၢ်ဂ့ၤ, သးစၢ်ကတီၢ်သ့ၣ်တဖၣ်မ့ၢ်ဂ့ၤ, ပှၤအံၤဆိၣ်ဂ့ၤဆိၣ်ဝါလဲၤတၢ်ဒီး ကူၣ်ဘၣ်က့ၤအဘၢဘၣ်အီၤကိးနီၢ်ဂၤဒဲး, မ့ၢ်ပတၢ်အိၣ်သ့ၣ်နီၣ်ဘၣ်မိၢ်ခရံာ်တၢ်အိၣ်ဖှိၣ်တဖုအံၤလၢတၢ်ထုကဖၣ်လီၤ. ဒ်န့ၣ်အသိးလီၤ တနံၤညါအံၤဒ်တၢ်ထုကဖၣ်အဂ့ၢ်ပာ်ဖျါဝဲဒၣ်အသိးန့ၣ်လီၤ. လီၤဆီဒၣ်တၢ်ပဒီပုၢ်ဝဲၢ်လၢအချ့န့ၣ် နံၣ်အိၣ်ဖျဲၣ်ဆၢက့ၤ မ့ၢ်ဝဲဒၣ်ဖိစၣ်ဒ့ ဒ်တနံၤညါအံၤ အိၣ်ဒီးနံၣ်အိၣ်ဖျဲၣ်ဆၢက့ၤအသိးဒီး မုၢ်နံၤခါဆူညါလၢတနံၤဒီးလီၢ်ခံအံၤ ကမ့ၢ်ဖိလၢဒိၣ်ထီၣ်ဒံး ကစၢ်ယွၤအကလုၢ်ကထါပၢပၢအီၤ, သုတမ့ၢ်ဖိလၢအသ့ကစၢ်ယွၤအကလုၢ်ကထါဒီး နၢၤကစၢ်ယွၤအကလုၢ်ကထါတဂ့ၤ, ကမ့ၢ်ဖိလၢဒိးပၢဒိးဆှၢတၢ်လၢယွၤအကလုၢ်ကထါ, ဒီးယွၤအကလုၢ်ကထါကနဲၣ်အီၤကျဲ ဒီးကဘၣ်ဘျုးဘၣ်ဆိၣ်ဂ့ၤ ကပှဲၤဒီးတၢ်သူၣ်မံသးမုာ်ဒီးတၢ်သူၣ်ဝံၣ်သးကျၢၤ မ့ၢ်ပတၢ်လိၣ်ဘၣ်ဒိကတၢၢ်လၢဖိစၣ်ဒ့အဂီၢ်လၢတနံၤ ဒ်န့ၣ်အသိး မံၤလၢတဘၣ်ယၢၤထီၣ်အသး ဒီးပတသ့ၣ်ညါအီၤလၢတနံၤညါအံၤ အအိၣ်ဒီးနံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, တလါညါအံၤ ပှၤလၢအအိၣ်ဒီးနံၣ်အိၣ်ဖျဲၣ်ဆၢက့ၤကိးနီၢ်ဂၤဒဲး, တၢ်တမံၤဃီ တၢ်ဆိၣ်ဂ့ၤတမံၤဃီကလီၤဘၣ်လၢအလိၤ, မ့ၢ်ပတၢ်အိၣ်သ့ၣ်နီၣ်အဝဲသ့ၣ်လၢတၢ်ထုကဖၣ်လၢမုၢ်ဂီၤနၣ်ရံၣ်လီၤ. ဒ်န့ၣ်အသိးပှၤလၢအမၤန့ၢ် နံၣ်သးဖှံ နံၣ်သူၣ်ခုသးခုသ့ၣ်တဖၣ် ဒ်မၤနံၤပနၢ်ဟူအသိး ပသရၣ်သးဒ်ဒီးအမၢ မ့ၢ်စ့ၢ်ကီးတၢ်ဖျီပှဲၤထီၣ် အမုၢ်နံၤသးခု အသိးဒီးပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်အီၤ ဒ်နဆိၣ်ဂ့ၤတ့ၢ် နဟ့ၣ်တ့ၢ်အီၤဖိမုၣ်ဖိခွါအဂၤတစု မၤသကိးတၢ်ဒီးကစၢ် အဃိသတးဒီးပၢ်ဧၢ, ဒီးနံၣ်သးခုလၢမၤနံၤကွၢ်ဆၢၣ်မဲာ်ဝဲဒီး မုၢ်နံၤခါဆူညါ ကလဲၤစ့ၢ်ကီးတၢ်ဒီးယွၤ ဃုာ်ဒီးယွၤ ဒီးကမၤနၢၤတၢ် ဒီးဒ်အဟ့ၣ်လီၤတ့ၢ်သးလၢ တၢ်သးခုကစီၣ် တၢ်ဖံးတၢ်မၤ တၢ်ဆှၢထီၣ်ဆှၢလီၤပှၤဆူပှၤဆါ ဆိၣ်ဂ့ၤဆိၣ်ဝါလဲၤတၢ်ဒီးရကုပံအဘၢဘၣ်စ့ၢ်ကီး အဝဲသ့ၣ်ဟံၣ်ဖိဃီဖိဒီးပှၤလၢအဘၣ်ထွဲဒီးကိးဂၤဒဲး, ဒီးဆိၣ်ဂ့ၤဘၣ်ဒ်ပှၤလၢအအိၣ်သ့ၣ်နီၣ်အဝဲသ့ၣ်ဟံၣ်ဖိဃီဖိလၢတၢ်ထုကဖၣ် ဆီၣ်ထွဲအီၤလၢတၢ်မၤဘူၣ်မၤတီၢ်ကိးဂၤဒဲးစ့ၢ်ကီး မ့ၢ်ပတၢ်လိၣ်ဘၣ် ယွၤတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤကလီၤဘၣ်လၢအဝဲသ့ၣ်အလိၤလီၤ. ကတီၢ်နၣ်ရံၣ် ပအိၣ်သ့ၣ်နီၣ်ဘၣ် ပှၤဘၣ်ဆူးဘၣ်ဆါ လၢဘၣ်တၢ်ယၢၤထီၣ်လၢတဂီၤညါအံၤန့ၣ်လီၤ. မ့ၢ်ဝဲဒၣ်ပတံၤမူဒံး အဝဲခဲကနံၣ် ဘၣ်ကူစါယါဘျါသးလၢန့ၣ်ပၠံၤဒီး ဘၣ်ဃးဒီးကၠီၣ်ကးန့ၣ်လီၤပၢ်ဧၢ. ဒီးဒ်ပနၢ်ဟူတ့ၢ်အသိးလီၤ, ပှၤကသ့ကၠီၣ်ကးကသံၣ်ဝဲအံၤန့ၣ် ပှၤဃုအီၤတဘၣ်လၢၤဘၣ်. အဃိဒီးပၢ်ဧၢ, တၢ်စုကတၢၢ်ခီၣ်ကတၢၢ်လီၤ. ဘၣ်သးတနံၤညါအံၤ နကလုၢ်ကထါတဲပှၤ လၢတၢ်စုကတၢၢ်ခီၣ်ကတၢၢ်အပူၤန့ၣ် ပကလဲၤတၢ်ဒီးကစၢ်အဃိဒီး ပှၤလၢအဘၣ်ထွဲဒီးပတံၤမုၢ်ဒံ တဂၤလၢ်လၢ်လၢအဘူးကတၢၢ်ဒီးအီၤဒီးအနီၢ်ကစၢ်ဒၣ်ဝဲ တနံၤညါအံၤ ကအးလီၤတၢ်ခဲလၢာ်လၢကစၢ်အစုပူၤလီၤ. တမ့ၢ်လၢကသံၣ်မၤဘျါပှၤသ့ဘၣ်, တမ့ၢ်လၢကသံၣ်သရၣ်မၤဘျါပှၤသ့ဘၣ်. ပှၤလၢအမၤဘျါပှၤဒီးပှၤလၢအမူပှၤ ဒုးမူပှၤသ့မ့ၢ်ဒၣ်ယွၤနၤလီၤပၢ်ဧၢ. အဃိဒီးဆိၣ်ဂ့ၤဘၣ်ပတံၤမုၢ်ဒံ လၢတၢ်ကူစါယါဘျါအသးတဘျီညါအံၤ ကဒိးန့ၢ်ဘၣ်က့ၤဝဲဒၣ်ကသံၣ်လၢကစၢ်ကတဲာ်ကတီၤန့ၢ်အီၤအဂ့ၤကတၢၢ်, ဒီးကသံၣ်သရၣ်လၢအကွၢ်အီၤသ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤန့ၢ်အီၤအဂ့ၤကတၢၢ်, ဒီးကဘူၣ်က့ၤဘျါက့ၤဝဲဒၣ်လၢအဆိအချ့ မ့ၣ်ပိၢ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. အဂ့ၢ်ဒ်အံၤ, တၢ်ဆါဟံၣ်န့ၣ် ပအိၣ်တမုာ်ဘၣ်ကစၢ်, တမ့ၢ်အီၤတၢ်လီၢ်လၢပအဲၣ်ဒိးလဲၤဘၣ်. ဘၣ်ဆၣ်နဟ့ၣ်ပှၤတၢ်ခွဲးတၢ်ယာ်အခါဒီးပဘၣ်လဲၤလီၤ. ပလဲၤဒီးပကဘၣ်စံးဘျုးနၤလီၤ. တၢ်ဒ်လဲၣ်ဒ်လဲၣ် နအဲၣ်ဒိးမၤဖျါထီၣ် နစိနကမီၤ, နမ့ၢ်ကစၢ်လၢအမၤတၢ်သ့လၢတၢ်ဆါဟံၣ်အဃိဒီး နဆှၢပှၤအဃိပလဲၤဘၣ်လီၤ. ပလဲၤဘၣ်, ဘၣ်ဆၣ်သနာ်က့ဒီး နတမၢပလဲၤကလီဘၣ်, နလဲၤဃုာ်တၢ်ဒီးပှၤအဃိ ပစံးဘျုးနၤ. အဃိဒီးပတံၤမုၢ်ဒံ လဲၤဃုာ်တၢ်ဒီးယွၤ ဒီးကဟဲက့ၤဃုာ်တၢ်ဒီးယွၤ လၢတၢ်ဘူၣ်က့ၤဘျါက့ၤအဂ့ၤကတၢၢ် ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. ဒ်န့ၣ်အသိးမၤၡံ အိၣ်စ့ၢ်ကီးဒီး ကဖုတၢ်ဆါလီၤပၢ်ဧၢ, ဆိၣ်ဂ့ၤဘၣ်အီၤ ဒီးမၤဘျါက့ၤအီၤစ့ၢ်ကီးအံၤတက့ၢ်. တၢ်ဆါဖိတခါအံၤ ပနၢ်ဟူဘၣ်လၢပှၤဆှၢမ့ၢ်ဝဲယံာ်လံ. အဝဲမ့ၢ်စ့ၢ်ကီးပှၤလၢအအဲၣ်တံၤအဲၣ်သကိးအဲၣ်သရၣ်သမါလီၤ. ဖဲယဘၣ်ဒိဘၣ်ထံးအခါဒၣ်လဲာ် ဂုာ်ကျဲးစၢးအဂ့ၤကတၢၢ် ဒ်သိးကဟဲက့ၤနုာ်လီၤဘၣ်ဆူသီသံခိၣ် ပၢ်ဧၢ, အတၢ်မၤဘျုးပှၤသ့ၣ်တဖၣ်အံၤ ဆိၣ်ဂ့ၤက့ၤအီၤ, ဒီးတၢ်ဆါလၢအဘၣ်ကွၢ်ဆၢၣ်မဲာ်ဝဲအံၤစ့ၢ်ကီး ပၢ်ဧၢ, နမ့ၢ်ကစၢ်လၢအမၤဘျါက့ၤအီၤသ့အဃိဒီး ပာ်လီၤလၢကစၢ်စုပူၤ ဝံသးစူၤဒီးဒုးဘျါက့ၤအီၤအဂ့ၤကတၢၢ် အဃိသတးဒီး ပကသ့ၣ်နီၣ်ဘၣ်လၢတၢ်ထုကဖၣ်လီၤ. တၢ်အဂၤဒုးပမၤစၢၤအီၤတသ့ဘၣ်. ကသံၣ်ကသီလၢအနၢ်ဟူဝဲဒီးပနၢ်ဟူလၢမၤကွၢ်ဝဲအါမံၤလံ ဘၣ်ဆၣ်တကိညၢ်ဘၣ်. အဃိဒီးတနံၤညါအံၤ လၢတၢ်ဆူးတၢ်ဆါဝဲအံၤအပူၤန့ၣ် ကမ့ၢ်ကစၢ်အဖိမုၣ်, အဝဲဒၣ်မ့ၢ်ကစၢ်အဖိမုၣ်လၢ ဒိးသန့ၤသးလၢကစၢ်ဒီးလဲၤတၢ်ဒီးကစၢ်လီၤ. ဆိၣ်ဂ့ၤအီၤ, ဆိၣ်ဂ့ၤဘၣ်အဝၤလၢ အတၢ်လဲၤအိၣ်လၢတၢ်ကူၣ်သ့တၢ်ဖံးတၢ်မၤအပူၤ, ဒီးဆိၣ်ဂ့ၤဒီးဖိခွါ ဒီးဖိခွါလၢအအိၣ်ဖံးမ့ၢ်ဂ့ၤ, ဖိခွါလၢအအိၣ်ထံအကီၢ်ဂၤမ့ၢ်ဂ့ၤ, ဖိခွါလၢအမၤလိတၢ်လၢဝ့ၢ်တကူၣ်မ့ၢ်ဂ့ၤ, ဖိမုၣ်လၢအအိၣ်လၢထံအကီၢ်ဂၤ ဆိၣ်ဂ့ၤဆိၣ်ဝါဘၣ်ကိးဂၤဒဲး ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်ဒ်မၤဂ့ၤခူၣ်အဝၤ, ပနၢ်ဟူဘၣ်လၢလီၤတဲာ်လၢသဲးဒီးသးပ့ၤနီၣ်ဘၣ်အသးလီၤပၢ်ဧၢ. တၢ်လၢပသးပ့ၤနီၣ်ပသး မ့ၢ်တၢ်တညီကဲၣ်ဆိးဘၣ်. ဘၣ်ဆၣ်သနာ်က့ဒီးပၢ်ဧၢ, နမ့ၢ်ကစၢ်လၢအမၤတၢ်သ့လီၤ. အဃိသတးဒီးဆိၣ်ဂ့ၤဘၣ် နဖိခွါအံၤ ကသ့ၣ်နီၣ်လီၤက့ၤအသး, ဒီးသုတဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်အါန့ၢ်ဒိၣ်န့ၢ်တဂ့ၤအဂီၢ်, ပၢ်ဧၢ, ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်, ကသ့ၣ်နီၣ်ထီၣ်က့ၤအသး ဒီးကဘူၣ်က့ၤဘျါက့ၤဝဲဒၣ်အဆိအချ့, ဒီးကမ့ၢ်ဝဲဒၣ်ဟံၣ်ဖိဃီဖိတဒူၣ်လၢ စံးဘျုးမၤလၤကပီၤက့ၤကစၢ်, ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. ဒ်န့ၣ်အသိးပသရၣ်မုၣ်အ့ဘ့ၣ်, တနံၤညါအံၤဘၣ်ဒိးပျးက့ၤအသးလီၤပၢ်ဧၢ. ဒ်မူဒါအိၣ်အသိးဒီး ဘၣ်လဲၤပျးက့ၤအသးလၢကသံၣ်သရၣ်လီၤ. ဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်လၢ ပသရၣ်မုၣ်အံၤ တလဲၤပျးအသးလၢကသံၣ်သရၣ်ဘၣ်, ကလဲၤပျးအသးလၢကစၢ်အအိၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ် ပမ့ၢ်ဟဲဆူသးအိၣ်ဒီး သးကမၤဘျါက့ၤပှၤအသိးန့ၣ် တနံၤညါအံၤ ပအးလီၤပသရၣ်မုၣ်အ့ဘ့ၣ် ဆူကစၢ်အစုပူၤ လဲၤဒ်ပှၤဟီၣ်ခိၣ်ဖိတၢ်ထံၣ် ကလဲၤပျးသးလၢကသံၣ်သရၣ်ဘၣ်ဆၣ်သနာ်က့ဒီး ကမ့ၢ်ဒၣ်ဝဲတၢ်လဲၤပျးသးဆူကသံၣ်သရၣ်လၢ ကစၢ်ယ့ၣ်ၡူးခရံာ်ဒိးသူအီၤ ဒီးကသံၣ်သရၣ်လၢ အအးလီၤအတၢ်ကူၣ်ဘၣ်ကူၣ်သ့ခဲလၢာ်လၢကစၢ်, ဒီးကဘူၣ်က့ၤဘျါက့ၤဝဲဒၣ်အဂ့ၤကတၢၢ်, ကမၤန့ၢ်က့ၤတၢ်အဆၢလၢအဂ့ၤကတၢၢ်, မ့ၢ်ပတၢ်အိၣ်သ့ၣ်နီၣ်လၢတၢ်ထုကဖၣ်လီၤ. ဒ်န့ၣ်အသိးနီၢ်ဖိအကီၢ်ထူ ပအိၣ်သ့ၣ်နီၣ်ဘၣ်အီၤလၢ ကွဲးအသးဝံၤလံ, ဘၣ်ဆၣ်သနာ်က့ဒီး တၢ်ကဘူၣ်က့ၤဘျါက့ၤဝဲဒၣ်အဂီၢ် ပလိၣ်ဘၣ်ကစၢ်အတၢ်မၤစၢၤလီၤ. ဆိၣ်ဂ့ၤဆိၣ်ဝါဘၣ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, မံၤလၢပတဘၣ်ယၢၤဒီးအိၣ်ဝဲဒၣ်, ပှၤတနီၤနီၤလၢပတသ့ၣ်ညါအီၤကအိၣ်ဝဲဒၣ်လီၤ. တနီၤနီၤဒီးကကူစါယါဘျါသး, တနီၤနီၤထီၣ်တၢ်ဆါဟံၣ်ဝံၤလံ ဘၣ်ဆၣ်ဘၣ်အံၤက့ၤအိၣ်လၢဟံၣ်, တၢ်တမုာ်နီတခါဘၣ်ကစၢ်သးဘိ, ဘၣ်ဆၣ်သနာ်က့ဒီး ပအိၣ်လၢဟီၣ်ခိၣ်ပကဘၣ်အိၣ်ဒီးတၢ်ကွၢ်ဆၢၣ်မဲာ်အသိးန့ၣ် တၢ်ကွၢ်ဆၢၣ်မဲာ်ပလဲၤသဒၣ်အီၤတသ့ဘၣ်. လၢပတဆၢမုၢ်လၢ် တၢ်လၢပတအဲၣ်ဒိးကွၢ်ဆၢၣ်မဲာ်အီၤန့ၣ် ပဘၣ်ကွၢ်ဆၢၣ်မဲာ်အီၤသ့ဝဲဒၣ်တတုၤကလာ်လီၤ. တၢ်ခဲလၢာ်အိၣ်လၢကစၢ်အစုပူၤလီၤ. အဃိသတးဒီး တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ် တနီၤလၢတၢ်ဆူးတၢ်ဆါဟံၣ်, တနီၤလၢဟံၣ်, ဒီးတနီၤလၢ ကိညၣ်ထီၣ်က့ၤလံ, တနီၤလၢအလဲဒိၣ်ဒ်လဲၣ်ဒ်လဲၣ်, ယွၤလၢပဘါအီၤအံၤမ့ၢ်ယွၤလၢ အမၤဘျါက့ၤပတၢ်ဆါအဃိဒီးပအးလီၤ, ဒီးကယဲၢ်မ့ၢ်တၢ်ဆူးတၢ်ဆါခဲလၢာ်လၢယွၤမၤတသ့တအိၣ်ဝဲဘၣ်. ဒ်တနံၤညါအံၤကစၢ်ယွၤကလုၢ်ကထါတဲပှၤ လၢလူၤကၣ် 18:27 အသိးန့ၣ်, ယွၤလၢယွၤမၤတသ့တအိၣ်ဘၣ်အဃိန့ၣ်, ယွၤမၤတၢ်တသ့တအိၣ်နီတခါဘၣ်အဃိဒီး, ပၢ်ဧၢ, ဘၣ်ဆၣ်နမၤတၢ်လၢအဆၢကတီၢ်အသိးန့ၣ်ဒီး မၤဘျါက့ၤဘၣ်ကယဲၢ်မ့ၢ် ပှၤလၢပယၢၤထီၣ်အမံၤလၢအဘၣ်ဆူးဘၣ်ဆါမ့ၢ်ဂ့ၤ, ပှၤလၢပတသ့ၣ်ညါအဃိဒီးပတယၢၤထီၣ်ဘၣ်အမံၤကိးနီၢ်ဂၤဒဲး, ပသ့ၣ်ညါဘၣ်ဆၣ်ပသးပ့ၤနီၣ်ကိးနီၢ်ဂၤဒဲးစ့ၢ်ကီး, ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လၢမုၢ်ဂီၤနၣ်ရံၣ်ဒ်သိး ကစၢ်လၢပဘါအီၤအံၤကမၤဘျါက့ၤတၢ်ဆူးတၢ်ဆါ, ဒီးကစၢ်အလၤကပီၤကအိၣ်ဖျါလၢအဝဲသ့ၣ်တၢ်ဆူးတၢ်ဆါအပူၤန့ၣ် ပအိၣ်သ့ၣ်နီၣ်ဘၣ်လၢတၢ်ထုကဖၣ်လီၤ. ဒ်န့ၣ်အသိးပအိၣ်သ့ၣ်နီၣ်ဘၣ်ပခိၣ်အံၣ်ၡၢၣ်ဒီးကီၢ်ဘ့ၣ် 20, တနံၤညါအံၤပၢ်ဧၢ တၢ်မၤတၢ်သးခုကစီၣ်တၢ်ဖံးတၢ်မၤ ဒ်အမ့ၢ်ဝဲဒၣ် ခိၣ်အံၣ်ၡၢၣ်အသိးဒီး တၢ်သးခုကစီၣ်တၢ်ဖံးတၢ်မၤအဂုၤအဂၤ လၢအတမ့ၢ်ဝဲဒၣ်ခိၣ်အံၣ်ၡၢၣ်အဖီလာ်, တအိၣ်ဝဲဒၣ်လၢ MBC ဖီလာ်, အိၣ်လၢ MCC ဖီလာ်, တဘၣ်ထွဲဒီး MBC, MBC ဝဲဒၣ်အါမံၤလီၤပၢ်ဧၢ, တၢ်ဘၣ်ထွဲအမျိုးမျိုးလီၤ. ဘၣ်ဆၣ်တၢ်ဂ့ၢ်ခိၣ်တီန့ၣ်မ့ၢ်ဒၣ် တၢ်မၤတၢ်သးခုကစီၣ်လီၤ. တၢ်မၤတၢ်သးခုကစီၣ်န့ၣ်မ့ၢ်ဒၣ်တၢ်ထၢနုာ်န့ၢ်ကစၢ်ယ့ၣ်ၡူးခရံာ်အသးဆူ ပှၤလၢအတမၤန့ၢ်ဒံးကစၢ်ယ့ၣ်ၡူးခရံာ်အအိၣ်လီၤ. အဃိဒီးစံးဘၣ် ပပှၤကညီဘျၢထံခိၣ်အံၣ်ၡၢၣ် ဒီးကီၢ်ဘ့ၣ် 20 ဒီးကီၢ်တဘ့ၣ်ဘၣ်တဘ့ၣ် ကီၢ်ခိၣ်ကီၢ်နၢ် နဲၣ်ရွဲၣ်ပှၤလၢအဘၣ်ထွဲမၤသကိးတၢ်ကိးနီၢ်ဂၤဒဲး ဒီးခိၣ်အံၣ်ၡၢၣ်ခိၣ်နၢ် ပာ်လီၤလၢကစၢ်အစုပူၤလီၤ. တၢ်ဘၣ်ထွဲဒီးထံကီၢ်ခိၣ်နၢ်လၢအတသ့ၣ်ညါယွၤအံၤ မ့ၢ်တၢ်ကီတၢ်ခဲဒိၣ်မးလီၤ. ထံကီၢ်ခိၣ်နၢ်လၢအဆိကမိၣ်လီၤတၢ်လၢသးမ့ၢ်ယွၤ, တၢ်လၢသးမၤတၢ်တသ့တအိၣ်ဘၣ်တဂၤအံၤ ပဘၣ်ထွဲဒီးအီၤဒီးမ့ၢ်တၢ်ကီဒိၣ်မးလီၤပၢ်ဧၢ. အဃိဒီး ဆိၣ်ဂ့ၤဆိၣ်ဝါဘၣ် ပခိၣ်အံၣ်ၡၢၣ်ခိၣ်နၢ်လၢအမ့ၢ်ဝဲဒၣ် ပှၤသ့ၣ်တဖၣ်လၢအသ့ၣ်ညါကစၢ်နီၢ်နီၢ်ဒီးဒိးအးလီၤအသးလၢကစၢ်ဒီး ယွၤန့ၣ်မ့ၢ်ဝဲယွၤလီၤ. လၢယွၤမဲာ်ညါယွၤအဂၤတအိၣ်ဘၣ်အသိးန့ၣ် ပၢ်ဧၢ, တၢ်သးခုကစီၣ်တၢ်ဖံးတၢ်မၤ ဆၢကတီၢ်နၣ်ရံၣ်ခဲအံၤ အိၣ်တၢ်ကီတၢ်ခဲအါမးလၢဒီပုၢ်ဝဲၢ် စူၢ်က့ၤနာ်က့ၤတၢ်ဘၣ်သုလီၢ်သုကျဲ တၢ်ကတဲာ်ကတီၤသ့ၣ်တဖၣ် ဒီးတၢ်ကီတၢ်ခဲအိၣ်အဂၤအါမံၤလၢဘၣ်ဃးဒီးဖိလံၤသ့ၣ်တဖၣ် တၢ်ဖံးလိမၤဒိးအကျိၤအကျဲ ဒီးလၢတၢ်ဘူၣ်ထီၣ်ဘါထီၣ်တၢ်သူၣ်ထီၣ်တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး မ့ၢ်တၢ်ကီတၢ်ခဲအါမးလီၤ. အဃိဒီးပၢ်ဧၢ, လဲၤတၢ်ဒီးအဝဲသ့ၣ်ကိးနီၢ်ဂၤဒဲး ကူးဘံၣ်က့ၤအဘၢအီၤ ဒီး ပှၤလၢအဒိၣ်ကတၢၢ် ဒီးတုၤလၢပှၤလၢအဆံးကတၢၢ် ဒီးတုၤလၢပှၤလၢအနုာ်လီၤတၢ်မၤအဆိကတၢၢ်ဖိ စးစးဖိဒၣ်လဲာ် ပအိၣ်သ့ၣ်နီၣ်ဝဲသ့ၣ်ကိးဂၤဒဲးလၢတၢ်ထုကဖၣ် လၢနီၢ်ခိကပှဲၤဒီးတၢ်ဂံၢ်တၢ်ဘါ လၢနီၢ်သးကပှဲၤဒီးတၢ်ဂံၢ်တၢ်ဘါ ဒီးကမ့ၢ်ပှၤသ့ၣ်တဖၣ်လၢမုာ်ဒီးပာ်စီဆှံသး မၤသကိးတၢ်လၢတၢ်အဲၣ်တၢ်ကွံတၢ်ဝံသးစူၤ ဒီးဒိၣ်တုာ်ခိၣ်ပှဲၤလၢယွၤအတၢ်အဲၣ်ကလုၢ်ဘၢအီၤ မ့ၢ်ပတၢ်အိၣ်သ့ၣ်နီၣ်ဘၣ်ဝဲသ့ၣ်ကိးဂၤဒဲးလၢတၢ်ထုကဖၣ်လီၤ. ဆိၣ်ဂ့ၤဘၣ်ဒီပုၢ်ဝဲၢ်မ့ၢ်တုၤပှၤတီ သူၣ်က့သးပှၢ်လၢအမၤသကိးတၢ်ဒီးပှၤကိးဂၤဒဲး ကိးနံၤဒဲး ပသရၣ်ဒိၣ်ယဲၢ်ထီၣ်အမံၤလီၤ. ပအိၣ်သ့ၣ်နီၣ်ဝဲသ့ၣ်ကိးဂၤဒဲးလၢတၢ်ထုကဖၣ်လီၤ. ပမၤလၤကပီၤ ပမိၢ်ပပၢ်သူၣ်က့သးပှၢ်ကိးဂၤဒဲး, ယွၤကဆိၣ်ဂ့ၤဘၣ်အဝဲသ့ၣ်, ခီဖျိလၢမိၢ်ပၢ်ဒီးပှၤသးပှၢ်အိၣ်လၢပဟံၣ်အံၤန့ၣ် တမ့ၢ်တၢ်တံာ်တာ်လၢပဂီၢ်ဘၣ်, မ့ၢ်တၢ်လၢပကဘၣ်ဆိၣ်ဂ့ၤအဂီၢ်လီၤ. အဃိဒီး ဆိၣ်ဂ့ၤဆိၣ်ဝါဘၣ်မိၢ်ပၢ်ကိးဂၤဒဲး, နပာ်န့ၢ်ဖိလံၤသ့ၣ်တဖၣ် ဒ်သိးဖိလံၤကဘၣ်ဆိၣ်ဂ့ၤအဂီၢ်အဃိဒီး ကကဲထီၣ်တၢ်ဆိၣ်ဂ့ၤဖးဒိၣ်လၢဖိလံၤအဂီၢ်, မ့ၢ်ပတၢ်အိၣ်သ့ၣ်နီၣ်လၢတၢ်ထုကဖၣ်န့ၣ်လီၤ. ဒ်န့ၣ်အသိးပၢ်ဧၢ, တနံၤညါအံၤ အိၣ်စ့ၢ်ကီးဒီးတၢ်အိၣ်ဖှိၣ် ပိာ်မုၣ်ကရၢ 8 နံၤ တၢ်ထုကဖၣ် တၢ်ဖးလံာ်စီဆှံ ပိာ်မုၣ်ကိးဂၤဒဲးလၢကနုာ်လီၤဆူတနံၤညါအံၤ တၢ်ရ့လိာ်သးဒီးယွၤအံၤ ကမ့ၢ်သုတမ့ၢ်လၢမူဒါတခါဒီးဟဲတဂ့ၤ, သုတမ့ၢ်လၢတၢ်ကတဲာ်ကတီၤလီၤဆီတခါအဃိဒီးဟဲတဂ့ၤ, ကမ့ၢ်ဒၣ်ဝဲလၢတၢ်ဟဲဒီးချံးလိာ်သးလၢကစၢ်ယွၤအမဲာ်ညါနီၢ်နီၢ် ဒ်မိၢ်ခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်လဲၤထီအဂီၢ်, အဃိဒီးယွၤဧၢ, ဆိၣ်ဂ့ၤဆိၣ်ဝါဘၣ် တနံၤညါအံၤပှၤလၢအကမၤန့ၢ်တၢ်ရဲၣ်တၢ်ကျဲၤကိးဂၤဒဲး လဲၤတၢ်ဒီးကူးဘံၣ်က့ၤအဘၢတက့ၢ်. ဆိၣ်ဂ့ၤဘၣ်ဒ်စ့ၢ်ကီးပ ပိာ်မုၣ်ကရၢခိၣ် ပသရၣ်မုၣ်ဟဲဆၢအိၣ်စ့ၢ်ကီးဒီးတၢ်လဲၤတၢ်က့ၤလီၤ. လၢတၢ်လဲၤတၢ်က့ၤ တနံၤညါအံၤတၢ်လဲၤတၢ်က့ၤကီခဲဒိၣ်မးလီၤပၢ်ဧၢ, တၢ်ဟး ကီခဲဒိၣ်မးလီၤ. နလဲၤတၢ်တတီၤတတီၤ ဘၣ်တၢ်သံကွၢ်သံဒိးနၤအါမးလီၤ. တုၤဒၣ်လဲာ် ပလဲၤတၢ်မးတမုာ်လၢၤဘၣ်. ဘၣ်ဆၣ်သနာ်က့ဒီး တၢ်ကတဲာ်ကတီၤဟဲလၢကစၢ်အဃိ ဘၣ်လဲၤဒီးပကဘၣ်လဲၤလီၤ. ဆိၣ်ဂ့ၤဘၣ်ပသရၣ်မုၣ် ဟဲဆၢ ဒီးဆိၣ်ဂ့ၤဘၣ်ဟံၣ်ဖိဃီဖိ ပှၤလၢအဘၣ်ထွဲဒီးကိးဂၤဒဲး, ဒီးအနီၢ်ကစၢ်ဒၣ်ဝဲလၢအတၢ်လဲၤတၢ်က့ၤအပူၤ ယွၤလဲၤဃုာ်တၢ်ဒီးအဃိဒီး တၢ်ကတဲာ်ကတီၤ ဒီးတၢ်လၢအဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ် ကစၢ်ယွၤကမၤထူၣ်ဖျဲးန့ၢ်အီၤခဲလၢာ်, ဒီးကစၢ်ကဟ့ၣ်အီၤတၢ်အံၣ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပတၢ်အိၣ်သ့ၣ်နီၣ်လၢတၢ်ထုကဖၣ်န့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိ တနံၤညါအံၤ မုၢ်နံၤလၢပတလဲၤနုာ်လီၤဘၣ်ဒံးအီၤ ပကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ် ပတသ့ၣ်ညါဘၣ်. အဃိသတးဒီးပၢ်ဧၢ, တၢ်လၢပတဆၢမုၢ်လၢ်ဒီးတၢ်လၢပတဆၢကဲထီၣ်အီၤသ့ၣ်တဖၣ်, ဒ်သိးပသုတကွၢ်ဆၢၣ်မဲာ်ဒီးတကဲထီၣ်ဘၣ်နီတဂၤတဂ့ၤအဂီၢ်, ပလိၣ်ဘၣ်ကစၢ်တၢ်ကူးဘၣ်က့ၤအဘၢကွၢ်အဒိၣ်ကတၢၢ်န့ၣ်လီၤ. တနံၤညါအံၤပၢ်ဧၢ, တဘၣ်ပျဲမုၣ်ကီၤလံၢ်ကျဲဒ်သိးကမၤတံာ်တာ် မိၢ်ခရံာ်တၢ်အိၣ်ဖှိၣ်ဖိနီတဂၤဆူတၢ်ဟးဂူာ်ဟးဂီၤတၢ်ကီတၢ်ခဲတဂ့ၤ. အဂ့ၢ်ဒ်အံၤ, နမ့ၢ်ကစၢ်လၢအသ့တၢ်လၢာ်အဃိဒီး ပာ်လီၤပသးလၢနၤဒီးပကွၢ်တၢ်ဆူနအိၣ်လီၤပၢ်ဧၢ. ပမူဘၣ်ပဝဲဘၣ်ဆၣ် ပှၤလၢအကမၤတံာ်တာ်ပှၤ, ပှၤလၢအအဲၣ်ဒိးဟံးဃုာ်ကွံာ်ပတၢ်အိၣ်ဆူၣ်အိၣ်ချ့, ပှၤလၢအအဲၣ်ဒိးဒုးဘၣ်ဒိဘၣ်ထံးပှၤအံၤ အိၣ်လၢပကပၤကိးဆၢကတီၢ်ဒဲးလီၤ. ဃ့တၢ်ခွဲးတၢ်ယာ်လၢနၤလီၤ. ဘၣ်ဆၣ်နမ့ၢ်တဟ့ၣ်အီၤတၢ်ပျဲန့ၣ် မၤဝဲတသ့ဘၣ်အဃိဒီးပၢ်ဧၢ, ပဃ့ကညးဘၣ်နၤဒ်သိး သုတဟ့ၣ်ဘၣ်တၢ်ပျဲလၢတၢ်အိၣ်ဖှိၣ်ဖိလံၤဒီးပှၤလၢအဘါသကိးတၢ်ဒီးပှၤကိးဂၤဒဲးနီတဂၤတဂ့ၤအဂီၢ်, မ့ၢ်ပတၢ်လိၣ်ဘၣ် ကစၢ်အတၢ်မၤစၢၤဒီးတၢ်ကူးဘၣ်က့ၤအဘၢအဒိၣ်ကတၢၢ်လၢမုၢ်ဂီၤနၣ်ရံၣ်အံၤန့ၣ်လီၤပၢ်ဧၢ. ဒ်န့ၣ်အသိးလီၤ ဆိၣ်ဂ့ၤဆိၣ်ဝါဘၣ် ပဒီပုၢ်ဝဲၢ်လၢအအိၣ်ဒီးတၢ်ဖံးတၢ်မၤ, တနံၤညါအံၤတၢ်အိၣ်ဖှိၣ်ဖိအါဂၤအိၣ်ဒီးကဆီဘၣ်ဃးဒီးယူးသ့ၣ်တၢ်ဖံးတၢ်မၤ, ဒီးတနီၤကအိၣ်စ့ၢ်ကီးဒီး ပဒိၣ်တၢ်ဖံးတၢ်မၤ, တနီၤဒုးအိၣ်ဘှံးလၢပဒိၣ်တၢ်ဖံးတၢ်မၤဒီးမၤတၢ်အဂုၤအဂၤ, ဒီးတနီၤလၢဆီၣ်ကရၢတၢ်ဖံးတၢ်မၤ, ဒီးတနီၤလၢတၢ်ဆါတၢ်ပှ့ၤ, တနီၤလၢတၢ်သိၣ်လိတၢ်, ဒီးတနီၤလၢတၢ်သးခုကစီၣ်တၢ်ဖံးတၢ်မၤ, ဒီးပှၤလၢအမၤသကိးတၢ်ကိးနီၢ်ဂၤဒဲး ပအိၣ်သ့ၣ်နီၣ်ဘၣ်အဝဲသ့ၣ်လီၤ. ဆိၣ်ဂ့ၤဆိၣ်ဝါလဲၤတၢ်ဒီးဒီးကူးဘၣ်က့ၤအဘၢဘၣ်တက့ၢ်. ဒ်ပသရၣ်ဒိၣ်မုၢ်လၢ်ဝဲ အခရံာ်တၢ်အိၣ်ဖှိၣ်အံၤ ဂၢၢ်ထၢၣ်သဲတၢ်ဘါပှၤကပှဲၤဝဲဒၣ်အဂီၢ်အသိးန့ၣ် မၤဝဲတသ့ဘၣ်. ပအးလီၤလၢကစၢ်အစုပူၤလီၤ. ဃုာ်ဒီးကစၢ်ဒီး ပနာ်သပှၢ်ကတၢၢ်လၢ ကသရၣ်တၢ်ဒ်ပသရၣ်ဒိၣ်တိၢ်အသိးန့ၣ် ယွၤနကစၢ်ဒၣ်န့ၣ် နသးလီၤဒိၣ်န့ၢ်ဒ်သရၣ်ဒိၣ်န့ၣ် ပနၢ်ပၢၢ်လီၤ. အဃိဒီး ပၢ်ဧၢ, ဘၣ်ဃးဒီးတၢ်ဂ့ၢ်ဝဲအံၤ နတၢ်ကတဲာ်ကတီၤအိၣ်ဒ်လဲၣ်ဒီး ပတသ့ၣ်ညါဘၣ်. ဘၣ်ဆၣ်ပအးလီၤလၢနစုပူၤဒ်သိးနကထီၣ်ဘၣ် ခရံာ်တၢ်အိၣ်ဖှိၣ်ဖိအသးကိးဂၤဒဲးလၢ မ့တမၤန့ၢ်တၢ်ဂံၢ်တၢ်ဘါလၢပှၤဟံၣ်ဃီဟ့ၣ်နီၤတၢ်ဘၣ်ဆၣ်သနာ်က့ဒီး ဒ်ပမ့ၢ်ကစၢ်အဖိအသိး ပကဘၣ်ပာ်ဖျါထီၣ် ပအဲၣ်ကစၢ်အတၢ်ပနီၣ် ပညိကွံာ်လီၤမံလီၤဂဲၤတၢ်ပနီၣ် ဘၣ်ဆၣ်ပနၢ်ပၢၢ်လီၤ ပှၤအါဂၤအိၣ်လၢဟံၣ် ဒီးဘူၣ်သကိးဘါသကိးတၢ်လၢ ဆဲးကျိးန့ၢ်တီၤန့ၣ်လီၤ. တၢ်ကီတၢ်ခဲအိၣ်ဝဲဒၣ်အါမံၤလီၤ. ခီဖျိလၢတၢ်ကီတၢ်ခဲအဃိဒီး အဟဲတတုၤဘၣ်လီၤ. အဃိဒီး ကယဲၢ်မ့ၢ်တၢ်ကီတၢ်ခဲလၢအမၤတံာ်တာ်အံၤဒီး အဟဲတတုၤဝဲသ့ၣ်တဖၣ် ပၢ်ဧၢ, သးအိၣ်ဒီးပဲာ်ကဆှီပဲာ်ဃိထီၣ်ဘၣ်က့ၤကျဲ ဒ်သိးပကဟဲကတုၤဘၣ်ဝဲကိးနီၢ်ဂၤဒဲးဘၣ်ဆၢဘၣ်ကတီၢ်, ဒီးကစၢ်လၤကပီၤကအိၣ်ဖျါ လၢပှၤအံၤတဃၣ်ဖိလၢခိၣ်ဃၢၤတၢ်ကွၢ်ပှၤကသ့အဂီၢ် မ့ၢ်ပတၢ်လိၣ်ဘၣ်တၢ်ထုကဖၣ်အဒိၣ်ကတၢၢ်ဒီးဆိၣ်ဂ့ၤဘၣ်အံၤတက့ၢ်. တနံၤညါအံၤ ဆိၣ်ဂ့ၤဆိၣ်ဝါဘၣ်ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဝံၤ ဒီးကနုာ်လီၤဆူတၢ်ဖံးတၢ်မၤအပူၤကိးဂၤဒဲးန့ၣ်လီၤ. ဒီးအိၣ်စ့ၢ်ကီးဒီးပ KBC ပှၤလၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ဆိၣ်ဂ့ၤဆိၣ်ဝါလဲၤတၢ်ဒီးရကူက့ၤအဘၢဘၣ်တက့ၢ်. ဒီးဆိၣ်ဂ့ၤဘၣ်ကယဲၢ်မ့ၢ်တၢ်ဆါဟံၣ်လၢကီၢ်ပယီၤဒီဘ့ၣ်ဒီး တၢ်လီၢ်ကိးပူၤဒဲး ပအိၣ်သ့ၣ်နီၣ်ဘၣ်စ့ၢ်ကီး ပှၤလၢဘၣ်မူဘၣ်ဒါသ့ၣ်တဖၣ် အသးကအိၣ်ပှၤဘၣ်ဆူးဘၣ်ဆါ ဒီးကမၤဘျါက့ၤတၢ်အဂ့ၤကတၢၢ်အဂီၢ် မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤကဒိၣ်အဒိၣ်ကတၢၢ်န့ၣ်လီၤ. တနံၤညါအံၤပၢ်ဧၢ, လီၤဆီဒၣ်တၢ် တၢ်လၢပတဃ့ထီၣ်ကိးထီၣ်ဒံးဘၣ် ဒီးတၢ်ကတဲာ်ကတီၤ တၢ်ဆိၣ်ဂ့ၤအိၣ်တ့ၢ်ဘၣ်စၢၤ ဆိၣ်ဂ့ၤဆိၣ်ဝါဘၣ်တနံၤညါအံၤ ပအးလီၤလၢကစၢ်အစုပူၤလီၤ. လီၤဆီဒၣ်တၢ်ပှၤလၢအမၤသကိးတၢ် ဒ်အမ့ၢ်ပသရၣ်မုၣ်တိလၢအပၢၢ်လီၤဆ့ၣ်နီၤ ဒီးအတၢ်ဖးထီၣ်ဝဲဒၣ်ကစၢ်ယွၤအကလုၢ်ကထါ ပှၤလၢအဃုယွၤန့ၣ်ကထံၣ်န့ၢ်ယွၤအသိးဒီး ပဝဲသ့ၣ်ကိးဂၤဒဲး ပကမ့ၢ်ပှၤလၢဃုယွၤဒီး ပကထံၣ်န့ၢ်ယွၤဒီးပကလဲၤတၢ်ဒီးယွၤ, ဒီးဆိၣ်ဂ့ၤဘၣ်ပဒီပုၢ်ဝဲၢ်မုၣ်လၢအဖီၣ်န့ၢ်ပှၤစဲးဖီကဟၣ်, ဒီးဆိၣ်ဂ့ၤဘၣ်ပမိၢ်လၢအဒ့န့ၢ်ပှၤတၢ်, ဒီးဆိၣ်ဂ့ၤဘၣ်ပသရၣ်မုၣ် သရၣ်သ့ၣ်တဖၣ်လၢအဆှၢပှၤလၢတၢ်သူၣ်ဝံၣ်သးဆၢ, ဒီးဆိၣ်ဂ့ၤဘၣ်ယွၤပှၤဂီၢ်မုၢ်လၢအဟဲဘူၣ်သကိးဘါသကိးတၢ်ကိးနီၢ်ဂၤဒဲး, ဒီးဆိၣ်ဂ့ၤဘၣ်တဂၤလၢ်လၢ်ဝဲလၢတၢ်သးခုကစီၣ်တၢ်ဖံးတၢ်မၤ, ဒီးလၢတၢ်မၢလီၤသ့ၣ်တဖၣ်တၢ်ဖံးတၢ်မၤ, တဂၤလၢ်လၢ်လၢအသနၢၣ်ဒၣ်ဝဲပၢ်ဧၢ, ပှၤအးလီၤလၢကစၢ်စုပူၤလီၤ. တုၤပဃုသးသမူလီၤမၢ် ဒီးပသးအိၣ်သးသမူသ့ၣ်တဖၣ်နီၢ်နီၢ်အပူၤန့ၣ် တၢ်ကွၢ်ဆၢၣ်မဲာ်ဒိၣ်ဒိၣ်အိၣ်စ့ၢ်ကီးဝဲလီၤ. ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢအကတဲာ်ကတီၤတၢ်အဂ့ၤကတၢၢ်အိၣ်ဘၣ်ဆၢဝံၤလံအဃိ ပသးတဟးဂီၤလၢနတၢ်သးခုကစီၣ်တၢ်ဖံးတၢ်မၤပူၤဘၣ်. မ့မ့ၢ်တခီ ပသးဆူၣ်အါန့ၢ်ဒိၣ်န့ၢ်ဒ်န့ၣ်အဃိဒီး ပစံးဘျုးနၤဒိၣ်မးလီၤ. အဃိဒီးတနံၤညါအံၤ ဒ်ပတဲတ့ၢ်နၤအသိးလီၤ. မုၢ်နံၤတနံၤန့ၣ် အခဲအံၤပခီဖျိဒၣ်နၣ်ရံၣ်ဖိထဲအံၤဒံးလီၤ. နၣ်ရံၣ်ကအိၣ်ဒံးဝဲဒၣ် 24 နၣ်ရံၣ်လၢပကဘၣ်လဲၤအီၤ, ပတထံၣ်ဖျါဘၣ်ပၢ်ဧၢ, ပတသ့ၣ်ညါဘၣ်ပၢ်ဧၢ. ပှၤလၢပကဘၣ်ရ့အီၤမ့ၢ်ဂ့ၤ, ပှၤလၢအကဟဲရ့ဒီးပှၤမ့ၢ်ဂ့ၤ, ပှၤလၢပကကတိၤတၢ်ဒီးမ့ၢ်ဂ့ၤ, အကဟဲကတိၤတၢ်ဒီးပှၤသ့ၣ်တဖၣ်မ့ၢ်ဂ့ၤ, ပှၤလၢပကထံၣ်အီၤမ့ၢ်ဂ့ၤ, အကဟဲဃုထံၣ်ပှၤသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ကမ့ၢ်ဒၣ်ဝဲတၢ်ကတဲာ်ကတီၤဟဲလၢကစၢ်အအိၣ် ဒီးတနံၤညါအံၤ တၢ်စံးတၢ်ကတိၤလၢအဟးထီၣ်လၢပပူၤသ့ၣ်တဖၣ်အံၤ ကမ့ၢ်ဒၣ်ဝဲလၢကစၢ်ယွၤအကလုၢ်ကထါတၢ်မ့ၢ်တၢ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤဒိၣ်ကတၢၢ်ဒီး ပအးလီၤတၢ်ဒီးစံးဘျုးက့ၤ, ဒီးပကလဲၤတၢ်ဒီတနံၤညါအံၤ ပအၢၣ်လီၤလၢပလဲၤတၢ်လၢပဂံၢ်ပဘါတသ့ဘၣ်. တၢ်မူဝဲအံၤစ့ၢ်ကီးမ့ၢ်ဒၣ်လၢကစၢ်ဟ့ၣ်ပှၤအဃိဒီး ပမူလီၤ. တမ့ၢ်ပတၢ်ဘၣ်, ပမ့ၢ်နတၢ်, ဒီးပကလဲၤတၢ်ဒ်တၢ်ဘၣ်နသးသိၣ်လိဘၣ်ပှၤ, ဒ်နသိၣ်လိတ့ၢ်ပှၤလၢပကလဲၤဃုာ်တၢ်ဒီးခရံာ်အဂီၢ်ဒီး ပကမ့ၢ်ပှၤသ့ၣ်တဖၣ်လၢစးထီၣ်တနံၤပတၢ်အိၣ်မူလဲၤဃုာ်တၢ်ဒီးခရံာ်, ဒီးပအးလီၤတၢ်ခဲလၢာ်ဒီး ပသးလၢာ်ဝဲဒၣ်ဒိၣ်မးဒီးပသးခုဝဲဒၣ်ဒိၣ်မးလၢတနံၤညါအံၤ ပကလဲၤဘၣ်တၢ်ဒီးနၤ, တမ့ၢ်လၢပတဲနၤဂီၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဒီး ကစၢ်ခရံာ်လဲၤတကျိၤဒီးပလဲၤတကျိၤတဂ့ၤအဂီၢ်, ဒ်ပစံးကိးဂၤဒဲး ဂီၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဒီး တနံၤညါအံၤ ပကပိာ်နခံလဲၤတၢ်လၢပမဲာ်ညါဒီး ပကလဲၤလၢနလီၢ်ခံကိးနီၢ်ဂၤဒဲး, ဒီးပကမၤနၢၤတၢ်ဒီးယွၤလၤကပီၤကိးဖျါလၢပတၢ်အိၣ်မူ, မ့ၢ်ပတၢ်အးလီၤက့ၤသး ဒီးပကလဲၤတၢ်ဒီးနၤဒ်တၢ်ဘၣ်နသးဒီးနလၤကပီၤ ကအိၣ်ဖျါဝဲဒၣ်လၢမုၢ်ခံဒီး ပကစံးဘျုးက့ၤနဘျုးဖးဒိၣ်လၢအဘၣ်ပှၤအံၤ, ပဃ့ဒၣ်တၢ်ဂ့ၤတအိၣ်ဒီးပှၤဘၣ်. ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. မ်နမံၤဒီးပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢအကျဲစ့ၢ်ကီး ဖဲဒၣ်ဘၣ်သးအံၤတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. တန့ၢ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ဆှၢကွံာ်လၢပှၤလၢတၢ်အံးတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်ရၤကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. ဆူနၤပသး ဂုာ်ကျဲးထီၣ်မဲာ်, လၢနၤပတၢ်မၤစၢၤဟဲဝဲ, လၢတၢ်အိၣ်ဆိးအလီၢ်လၢတၢ်, နမ့ၢ်တ့ၢ်နီၣ်ကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတၢ်မံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, တနံၤအံၤခီဖျိလၢ ကစၢ်ဖိမုၣ်ဖိခွါသ့ၣ်တဖၣ်ပအိၣ်လၢခရံာ်ပူၤ ဒီးခရံာ်ပၢတၢ်လၢပပူၤခီဖျိလၢအကလုၢ်ကထါအဃိန့ၣ်, ယွၤကဒုးလၢထီၣ်ပှဲၤထီၣ်ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, စးထီၣ်လၢသူၣ်က့သးပှၢ်, ဒီးမိၢ်ပၢ်, ဒီးသူၣ်စၢ်သးဘီၣ်ဒီးဖိဆံးသ့ၣ်တဖၣ်အလိၤ, ဃုာ်ဒီးတနံၤညါအံၤ, ဒီပုၢ်ဝဲၢ်လၢမၤသကိးတၢ်လၢပၢလီၢ်ဆ့ၣ်နီၤ, လၢဘါထုကဖၣ်, လၢဒ့တၢ်ဖီၣ်စဲးဖီကဟၣ်ဒိတၢ်ဂီၤသ့ၣ်တဖၣ်အလိၤ, ယွၤပှၤမုၣ်လၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဒူၣ်ဖိထၢဖိကိးဒူၣ်ဒဲးလၢအဒိၣ်ကတၢၢ် ဖိခွါဖိ Sunday လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးပှၤလၢအဘၣ်ဆူးဘၣ်ဆါလၢဟံၣ်ဒီးတၢ်ဆါဟံၣ်ကိးဒံနီၢ်ဂၤဒဲးဒီးအဒိၣ်ကတၢၢ်တနံၤညါအံၤ, လၢကစၢ်ကပၢပှဲၤပှၤလၢကစၢ်လၤကပီၤအံၤခဲလၢာ် ဒီးထံကီၢ်တဘ့ၣ်အံၤ, တၢ်အိၣ်မူလၢအပၢတံၤထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဒဲး ထုကတီၢ်န့ၣ်တက့ၢ်.